ဂီၤနံၤဟါနၤလၢအဂ့ၤ, အိၣ်ဆူၣ်အိၣ်ချ့အိၣ်မုာ်ဆိးပၢၤ မိၢ်ပၢ်ဖံဖု ဒီပုၢ်ဒီဝဲၢ်လၢ ဟဲဒိကနၣ်က့ၤတၢ်ဃဲပူသ့ၣ်တဖၣ်ကိးဂၤဒဲးနီၤ. ဒီးတဟါညါအံၤဒုး တဲဒံးဘၣ်ဒံးအဂၤဘၣ်နီၤ. တဟါညါဒုး ယကဟဲတဲန့ၢ်သုဘၣ်ဃးဒီးမိၤဆိနၤဧၢ, မိၤဆိ မိၤဆိ. မိၤဆိတဖျၢၣ်အံၤနီၤ အဝဲလီၤသးကညီၤဒီးလီၤသးကညီၤယ့, လီၤပျံၤဒီးလီၤပျံၤယ့, လီၤသးဟ့ဒီးလီၤသးဟ့တကျိၤယ့မ့ၢ်နီၤ. အဃိသတးန့ၣ်နီၤ မ့ၢ်တၢ်တဲပူတဖျၢၣ်အံၤဒုး မ့ၢ်နသုနၢ်ဟူဘၣ်လံဧါ, တနၢ်ဟူဘၣ်လံဧါဒုး ယတသ့ၣ်ညါဘၣ်မ့ၢ်နီၤ. သုနၢ်ဟူဘၣ်မ့ၢ်ဂ့ၤ တနၢ်ဟူဘၣ်မ့ၢ်ဂ့ၤဒီးနီၤ သုမ့ၢ်ဟဲကနၣ်ဘၣ်လံဒီး ဝံသးစူၤနီၤ အိၣ်ခိးဒိကနၣ်တံၢ်လၢကတၢၢ်ကတၢၢ်, နသုကနၣ်မ့ၢ်တကတၢၢ်ဘၣ်ဒီး နသုတသ့ၣ်ညါဘၣ်နီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤကဲထီၣ်သး ဒ်လဲၣ်ဒ်လဲၣ်န့ၣ်မ့ၢ်နီၤ. ဒီးနီၤ ပှၤတဲဒၣ်အဂၤဒုးအါမံၤလီၤနီၤ. အဃိသတးန့ၣ် ယဲသ့ၣ် ယဟဲတဲဒၣ်တဲဖိဒီး အဝဲကလဲၤသးတမံၤ, အဃိနီၤ ယတၢ်လီၤတိၢ်လီၤကးမ့ၢ်အိၣ်ဒီးနီၤ ယတၢ်ပိၢ်တၢ်တဲသ့ၣ်တဖၣ်န့ၣ် မ့ၢ်တလၢတပှဲၤဘၣ်ဒီး ဝံသးစူၤနီၤ ဝဲကွၢ်ကပၤန့ၣ်တၢ်ဂံၢ်စၢ်မ့ၢ်နီၤ. အဃိသတးန့ၣ်နီၤ ပတမၤယဲၢ်မၤနီၣ်ပသးလၢၤဘၣ်, ပကလဲၤလၢပတၢ်တဲပူဖိလီၤ. ယတၢ်တဲပူဖိတဖျၢၣ်အံၤအခိၣ်တီန့ၣ်ကဲဝဲဒၣ်နီၤ, မိၤဆိဖါမဲာ်ဝါဒီးတၢ်ဃီၤဝါ, စီၤပၤဖိမုၣ်သဒါနီၢ်ဘဲဝါနီၤ. အဃိသတးန့ၣ်နီၤ ပကတဲပတၢ်တဲလီၤနီၤ. ခိၣ်ဒိကနၣ်ထံၣ်မ့ၢ်မုာ်တမုာ်ဒုး တဲတဘၣ်ဘၣ်မ့ၢ်နီၤ. တၢ်တဲဝဲတဘျီနီၤ, လၢတဝီတဖျၢၣ်ပူၤန့ၣ်မ့ၢ်နီၤ, တဝီတဖျၢၣ်ပူၤန့ၣ်ဒုးနီၤ, အါတၢ်တက့ၢ်န့ၣ်ဒုး ပှၤမၤသ့အီၣ်အိၣ်ဒီး ပှၤမၤအီၣ်ထီၣ် ပှၤမၤထီၣ်အီၣ်ထီၣ်လီၤမ့ၢ်နီၤ. ဒီးပှၤဖှီၣ်ပှၤယာ်ဒုးအိၣ်ယဲ, ဒီးနီၤ တၢ်တဲဝဲဒၣ် တဝီတဖျၢၣ်န့ၣ်ပူၤဒုးနီၤ, ပှၤကဲဒိၣ်အိၣ်ဒီးပှၤဖှီၣ်အိၣ်လီၤ. အဃိသတးန့ၣ်နီၤ, ဖဲတၢ်တခွ့ၣ်တခီၣ်န့ၣ်မ့ၢ်နီၤ, အိၣ်ဝဲဒီးပှၤပိာ်မုၣ်အသးလီၤပိာ်ခွါတဂၤနီၤ. ပှၤပိာ်မုၣ်အသးလီၤပိာ်ခွါတဂၤန့ၣ်နီၤ တၢ်တဲဝဲဒၣ် အဝဲဟးအီသံး ဟးအီမူသံးနီၤ, အီသံးဒ်သိးပိာ်ခွါလီၤ. ဟးပိာ်သကိးန့ၣ်ထဲနဲၣ်ပိာ်ခွါလီၤ. ဒီးလၢတၢ်တပာ်သူၣ်ပာ်သးအပူၤန့ၣ်နီၤ, အဝဲ မုၣ်ခွါတဂၤန့ၣ်မ့ၢ်နီၤ, မုၣ်ခွါတဂၤန့ၣ် အဝဲမၤသး အဝဲဒၢလီၤနီၤ, မ့ၢ်အဒၢလီၤမတၤတဂၤမတၤတဂၤဒီး အဝဲတသ့ၣ်ညါဘၣ်နၤဧၢ. အဝဲဒၢလီၤ, အဝဲဒၢလီၤန့ၣ် အဝဲသ့ၣ်ညါသးလၢအဝဲဒၢလီၤဘျီန့ၣ်နီၤ, တၢ်တဲဒၣ်နီၤ သူၣ်ဘၣ်ဒိသးဘၣ်ဒိထံၣ်န့ၣ်နီၤ, ဟးအီမူသံး ဟးအီလီၤသံးထံၣ်န့ၣ် လီၤမူလီၤဘျးနီၤ, လၢကျဲမုၢ်ကျဲကပၤနီၤ ဒီးဟၢဖၢတဖျၢၣ် ဒီးမၤဝဲကဲနီၤ တနံၤဘၣ်တနံၤ တသီဘၣ်တသီဘျီန့ၣ် အဝဲဒၢပှၢ်ထီၣ်ပှၢ်ထီၣ်ပှၢ်ထီၣ်ဘျီနီၤ, တၢ်တဲဝဲဒၣ်တၢ်တနၤန့ၣ်မ့ၢ်နီၤ အဝဲလဲၤဟးဝဲလၢအဝဲတၢ်ခံးကျါလၢအဝဲပှၤအီသံးအီဖျီအလီၢ်န့ၣ်, အဝဲလဲၤဝဲဖဲန့ၣ်နၤဧၢ, လဲၤဝဲဘျီဒီး ပမ့ၢ်ဘၣ်တဲန့ၣ် အဝဲဒၢပှၢ်ထီၣ်အံၤမ့ၢ်နီၤ, အဝဲဒၢပှၢ်ထီၣ်ဘျီဒီး တၢ်န့ၣ်သ့သ့ဘၣ်ဘၣ်အံၤန့ၣ် အဝဲလဲၤလၢကျဲတကုးခါန့ၣ်နီၤ, လဲၤလၢကျဲတကုးခါန့ၣ် အဝဲဟၢဖၢဆါလီၤနၤဧၢ, ဟၢဖၢဆါလီၤန့ၣ် ဒ်သိးဒီးအဝဲ ကအိၣ်ဖျဲၣ်အဖိအဂီၢ်န့ၣ် မၤတဘၣ်ဘၣ်မ့ၢ်နီၤ, တၢ်တဲဒၣ်အဝဲန့ၣ်လဲၤလီၤ ဒ်သိးကအီၣ်ဘၣ်သံးအဂီၢ်န့ၣ် အဝဲလဲၤနီၤ, လဲၤလဲၤလဲၤနီၤ လဲၤတုၤဝဲတၢ်ဘၢၣ်စၢၤတဝးဝဲန့ၣ်နီၤ, တၢ်တဲဒၣ်အဖိန့ၣ် ခိၣ်သၣ်ဃံဟဲဖျိးနၤဧၢ, အဖိန့ၣ်ခိၣ်သၣ်ဃံဟဲဖျိးဝဲနီၤ, တၢ်တဲဒၣ်နီၤ အဝဲဆူဝဲမ့ၢ်နီၤ တၢ်န့ၣ်ဖျိးလီၤ, ဖျိးဝဲဒၣ်နီၤ, အဖိတဂၤန့ၣ် အမဲာ်သၣ်ဝါလံဝါဃဲၣ်နီၤ, မဲာ်ချံန့ၣ် ဝါလံဝါဃဲၣ် ဒ်သိးဒီးပှၤမဲာ်သၣ်ဝါအိၣ်စၢၤမ့ၢ်နီၤ, ပှၤထံၣ်ဒၣ်ဘၣ်က့န့ၣ် အပိၢ်စၢ်ဒ်သိး အပိၢ်စၢ်ဒ်သိး ပှၤတထံၣ်ဒၣ်ဘၣ်မ့ၢ်နီၤ, နာ်က့သ့ၣ်အမဲာ်သၣ်ချံန့ၣ် အဝါ ဒ်သိးအဝါဒီဖျၢၣ်မ့ၢ်နီၤ, တၢ်သူသူတအိၣ်ဘၣ် အဝါဒီဖျၢၣ်န့ၣ်လီၤ. တဘျီန့ၣ်နီၤ, တၢ်န့ၣ်ဟီန့ၣ် အမဲာ်ချံန့ၣ်ထံၣ်ဒၣ်မ့ၢ်နီၤ, အမိၢ်န့ၣ်တလီၤကီဘၣ်နီၤ, မ့ၢ်အပၢ်မတၤတဂၤ အပၢ်မတၤတဂၤလဲၣ်န့ၣ် အမိၢ်န့ၣ်တလီၤကီဝဲဘၣ်. တဘျီန့ၣ် အမိၢ်န့ၣ်လဲၤတၢၤဝဲလၢမ့ၣ်ပိၢ်ဝဲန့ၣ် ပျၢ်နီၤ, မ့ၢ်အိၣ်လၢမ့ၢ်လၢ ညၣ်ဃံယၤမ့ၢ်နီၤ, မ့ၢ်မ့ၢ်ဖှံမ့ၢ်ဖှိၣ်ဧါ, မ့ၢ်အဝဲထိးကံၣ်ဒုၣ်ဧါ, မ့ၢ်ထိးဃံယၤမ့ၢ်နီၤ, ကျီၢ်ခိၣ်သၣ်ဃံယၤဖဲ မ့ၣ်ပိၢ်တဖျၢၣ်န့ၣ်ပူၤနီၤ, ပၢလီၤဝဲတဘျီဒီး အဝဲလဲၤလီၤလၢညါနီၤ, လဲၤအီသံးအီဖျီလီၤ. တဘျီန့ၣ်နီၤ အဖိန့ၣ်နီၤ အိၣ်ဖျဲၣ်ဘီနီၤ တၢ်တဲဒၣ် ပှၤတမၤကစဲကစူၤကစဲအီၤဘၣ်နီၤ, လဲၤဒ့ဖးထီတဘိ လၢမ့ၣ်ပိၢ်ပူၤန့ၣ်နီၤ ဟီၣ်ပၠးငွဲ ငွဲ ငွဲနီၤ ဟီၣ်ယၤန့ၣ်နီၤ, နမ့ၢ်ကနၣ်ဒုး အဝဲ ဒ်သိးဒီးဟီၣ်ယၤဒီတနၤမး ပှၤတနၢ်ဟူနီတဂၤဘၣ်. တဘျီန့ၣ်နီၤ လၢအဝဲတဝီတဖျၢၣ်န့ၣ်ပူၤဒီး အိၣ်ဝဲဒီးဖံသးပှၢ်တဂၤယဲ, ဖံသးပှၢ်တဂၤန့ၣ်ဟီဒီး အဝဲလုၢ်အီၣ်သးသမူလၢ ဟးလူၤထၢဝဲဒၣ်တၢ်က့တၢ်ခီနၤဧၢ, ဟးလူၤထၢဝဲတၢ်က့တၢ်ခီ အဝဲဟးလူၤထၢဝဲတၢ်က့တၢ်ခီလီၤနီၤ, တၢ်တနၤန့ၣ် တၢ်တနၤန့ၣ်သ့သ့ဘၣ်ဘၣ်ယဲနၤ ဖံသးပှၢ်န့ၣ် အဝဲတမံဘၣ်. အဝဲလူၤဃုထၢဝဲဒၣ်တၢ်က့တၢ်ခီတဂၤန့ၣ်နီၤ, အဝဲလူၤဃုထၢဝဲနီၤ, တၢ်တၢ်လၢဃုထၢဝဲနီၤ, ဃုကွၢ်ဝဲဒၣ်မ့ၣ်ပိၢ်တဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ်, တ တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်ဘျီန့ၣ် အဝဲလဲၤဝဲတုၤလၢနီၤ အဝဲ ဖးမဲာ်ဝါနီၤ, ဖိသၣ်မဲာ်ဝါဖဲအမိၢ်ကွံာ်လီၤလၢ တၢ်ကမှံပိာ်ပူၤတဂၤန့ၣ်မ့ၢ်နီၤ. ဘျီဒီး အဝဲလဲၤမ့ၢ်နီၤ, ဖိသၣ်န့ၣ် ဟီၣ်သီၣ်လီၤမ့ၢ်နီၤ, ဟီၣ်က့ၤသီၣ်ဒီးအကလုၢ်ဘ့ၣ်သွါန့ၣ် ဘၣ်မနုၤဃိလဲၣ် ဟီၣ်ဝဲဒၣ်ဒီတနၤကျၢၤလံန့ၣ်, ဟီၣ်ဝဲတမီၢ်ဘၣ်မ့ၢ်နီၤ. ဟီၣ်ဝဲဒၣ်ဖးယံာ်လံအဃိန့ၣ် အကလုၢ်ဘ့ၣ်သွါလၢဆီ. တဘျီန့ၣ်နီၤ ဖံသးပှၢ်တဂၤန့ၣ်ဟီဒီး အဝဲလဲၤမ့ၢ်နီၤ အဝဲနၢ်ဟူဝဲတၢ်သီၣ်ငွဲၣ်ငွဲၣ်ငွဲၣ် ဒ်သိးဒီးအဝဲယုၢ်ကိးသီၣ်န့ၣ်န့ၣ်, အဝဲလူၤကနၣ်လူၤကနၣ်လူၤကနၣ်မ့ၢ်နီၤ, အဝဲတထံၣ်နီတမံၤဘၣ်နီၤ လူၤကနၣ်ဝဲတၢ်သီၣ်နီၤ ငွဲၣ်ငွဲၣ်ငွဲၣ်. တဘျီန့ၣ် အဝဲလူၤကွၢ်မဲာ်ပူၤနီၤ, အဝဲအိးထီၣ်ဝဲ အဝဲအိးထီၣ်ဝဲတၢ်တခါတခါဝံၤတခါ တခါဝံၤတခါမ့ၢ်နီၤ, အဝဲထံၣ်တၢ်လၢနီၤ ဖိသၣ်တဂၤဒီး လီၤအဲၣ်လီၤကွံနီၤ, အမဲာ်သၣ်ချံဝါမ့ၢ်နီၤ. တဘျီန့ၣ်နီၤ အဝဲဟံးထီၣ်ဝဲမ့ၢ်နီၤ, အဝဲ ကိးတဲာ်ဝဲဒၣ်မနုၤလဲၣ်အဒ့မ့ၢ်နီၤ, ကိးတဲာ်က့ၤဝဲဒၣ်အဒ့ခွဲးမ့ၢ်နီၤ, အဝဲဘံထံဝဲကြဲး ဘျီနီၤ အဝဲထီၣ်ကၠီဝဲဒၣ်မဲာ်သူမဲာ်သၣ်မ့ၢ်နီၤ, အဝဲဘိၣ်ဘံထီၣ်ဝဲလၢ အခိၣ်ဖၢၣ်ပူၤတဘ့ၣ်ဘျီဒီး အဝဲဟဲက့ၤကၠီဝဲလီၤနီၤ, ဟဲက့ၤကၠီဝဲလၢအဟံၣ်န့ၣ်. ဒီးဖံသးပှၢ်တဂၤန့ၣ် ဟီပမ့ၢ်ဘၣ်တဲန့ၣ် အဝဲအဟံၣ်အီၤဒီးတမ့ၢ်ဟံၣ်ဘၣ်မ့ၢ်နီၤ, တ့ထီၣ်ဝဲလၢအဝဲ ပ့းက့လၢပူၤက့န့ၣ်မ့ၢ်, ဟးဒူၣ်ထီၣ်ဝဲလၢတၢ်ကံးညာ်န့ၣ်မ့ၢ် ကဲန့ၣ်ထံၣ်ဧါ, ဒူၣ်ထီၣ်ဝဲတၢ်ကံးညာ်ကဲန့ၣ်လီၤ. တဘျီန့ၣ်နီၤ အဝဲဒူၣ်ထီၣ်ဟံၣ်ဒီးတၢ်ကံးညာ်ကဲန့ၣ်လီၤ. ဒီးအဝဲလုၢ်ဒိၣ်ထီၣ်ဝဲဒၣ်နီၤ ဖိသၣ်ဖိတဂၤန့ၣ်နီၤ, လုၢ်ဒိၣ်ထီၣ်ဝဲဒၣ်တဆီဘၣ်တဆီ တဆီဘၣ်တဆီနီၤ. ဒီးတဲဒၣ်မၤတဘၣ်ဘၣ်နီၤ. တဘျီန့ၣ်နီၤ တုၤမ့ၢ်လၢအဝဲဖိသၣ်တဂၤန့ၣ် အိၣ်ဖဲ 2 နံၣ် 3 နံၣ်မ့ၢ်နီၤ, တၢ်တဲလိာ်ခိၣ်လိာ်ကွဲသ့နီၤ, အဝဲ ဟးလူၤထၢက့ၤဝဲဒၣ်အဖံတၢ်က့တၢ်ခီမ့ၢ်နီၤ, ဟးလူၤထၢက့ၤဝဲဒၣ်က့တၢ်ခီလီၤ. တဘျီန့ၣ်ဒုးနီၤ ပမ့ၢ်ဘၣ်တဲန့ၣ် အဝဲမၤဝဲကဲနီၤ တနံၣ်ဘၣ်တနံၣ် တသီဘၣ်တသီ လဲၤပူၤကွံာ်အဘျီန့ၣ် ဖိသၣ်တဂၤန့ၣ်သ့ၣ်နီၤ ဒိၣ်အံၤလီၤ. တဘျီန့ၣ် အဝဲဒိၣ်ထီၣ်ဝဲနီၤ, ဒ်သိးဒီး အဝဲ ဒူသဝီနီၤ တၢ်လဲၤထီၣ်လဲၤထီအသိးန့ၣ် ဖိသၣ်တဂၤန့ၣ် ဘၣ်သးထီၣ်ကၠိအံၤလီၤ. ဒီးဘၣ်တနံၤန့ၣ်မ့ၢ်နီၤ ဖးမဲာ်ဝါန့ၣ် အဝဲ တဲဖံနီၤ, တဲဝဲဒၣ်ဖံဧၢ, ယဘၣ်သးထီၣ်ကၠိညါ, ယထံၣ်ပှၤဖိသၣ်သ့ၣ်တဖၣ်န့ၣ် လဲၤထီၣ်ကၠိ, ယဘၣ်သးထီၣ်ကၠိအံၤ. တဘျီန့ၣ် အဖံတဲအီၤ, တၢ်လံၤဖိဧၢ, အံၤဒုးနီၤ, မ့ၢ်နမိၢ်နပၢ်မတၤတဂၤမတၤတဂၤလဲၣ်ဒီး ဖံဒုး ဖံတသ့ၣ်ညါဘၣ်မ့ၢ်နီၤ. ဖံဒုးလုၢ်ဒိၣ်နၤတမီၢ်အံၤလံနီၤ, ဖံ ဖဲဖံဂံၢ်ဘါအိၣ်န့ၣ်မ့ၢ်နီၤ, ဖံကွၢ်ထွဲနၤ ဖံကဟုကယာ်နၤ, သနာ်က့သ့ၣ်ဘၣ်ဃးလၢကၠိလၢကီၢ်တပၤဒီး ဖံဒုးဆၢနၤတန့ၢ်ဘၣ်. ဖံအီၤဒုးဟးလူၤထၢဝဲတၢ်တဃူတၢ်တဃာ် ဒီးလုၢ်အီၣ်သးသမူလၢတနံၤဂီၢ်တနံၤဂီၢ်လီၤမ့ၢ်နီၤ. မ့ၢ်န့ၢ်ဝဲ မ့ၢ်န့ၢ်ဝဲဒၣ်တၢ်က့တၢ်ခီဒီး ဆါမ့ၢ်န့ၢ်ဒီး အီၣ်ဘၣ်ယ့ၣ်, မ့ၢ်တန့ၢ်ဘၣ်ဒီး ဆါမ့ၢ်တန့ၢ်ဘၣ်ဒီး တအီၣ်ဘၣ်ယ့ၣ်ဘၣ်. တဘျီန့ၣ်နီၤ အဖံတဲယဲန့ၣ်ဘၣ်နီၤ အဝဲတဲဒၣ်ဖံန့ၣ်နီၤ, ဖံဧၢ မ့ၢ်ကန့ၣ်ယတထီၣ်ကၠိလၢၤဘၣ်, ယကမၤစၢၤနၤလၢဟးလူၤထၢဝဲဒၣ်တၢ်တဃာ်လီၤ. ပမ့ၢ်ဘၣ်တဲန့ၣ်နီၤ, ဖဲအဟံၣ်ကပၤအီၤဒုး အိၣ်ဒီးအဝဲ ဖုသးပှၢ်တဂၤအံၤ, ဖုသးပှၢ်တဂၤန့ၣ်ဟီဒုး ပမ့ၢ်ဘၣ်တဲန့ၣ် မၤတသ့အီၣ်တအိၣ်ဘၣ်နာ်က့သ့ၣ်ဒုး မ့ၢ်တဲဖဲအကြၢးနီၤ အဝဲမၤသးအဝဲအပတီၢ်ထီန့ၢ်မးဖံသးပှၢ်တဂၤန့ၣ်တစဲးဖိနီၤ, တဘၣ်လၢအဃုထၢဝဲဒၣ် တၢ်တဃူတၢ်တဃာ်ဘၣ်. ဖုသးပှၢ်ဖဲန့ၣ်တဂၤဟီနီၤ, အဝဲ အကဲဝဲဒၣ်ပှၤလူၤဃုခးအီၣ်တၢ်ဖိမ့ၢ်နီၤ, အီၤန့ၣ်အိၣ်လၢအကျိ, အဝဲသ့ၣ်ညါဝဲဒၣ်ဘၣ်ဃးဒီးတၢ် ဘၣ်ဃးဒီးကျိဝၣ်အဂ့ၢ်အကျိၤမ့ၢ်နီၤ အဝဲသ့ၣ်ညါဝဲဒၣ်ခဲလၢာ်လီၤ ဖုသးပှၢ်တဂၤန့ၣ်. တဘျီန့ၣ်နီၤ, ဘၣ်တနံၤန့ၣ်မ့ၢ်နီၤ, အဝဲဖးမဲာ်ဝါန့ၣ် အဝဲ ထံၣ်ဝဲဒၣ်ဖုသးပှၢ်တဂၤန့ၣ် သ့ဃၢၤဝဲအကျိ, ဘၣ်ဒီးအဝဲလဲၤဃီၤဝဲဒၣ်နီၤ လဲၤဃီၤဝဲဒၣ်လၢဖုသးပှၢ်န့ၣ်အအိၣ်န့ၣ် အဝဲလဲၤကိးဝဲဒၣ်, ဖု, နမၤမနုၤလီၤ. ဖုတဂၤန့ၣ်စံးဆၢအီၤ, တၢ်လံၤဖိ, ဖုတမၤနီတမံၤဘၣ်. ဖုထိးဝဲဒၣ်ဖုကျိလီၤ. ဖဲမဟါဖုလဲၤခးအီၣ်တၢ်တန့ၢ်နီတမံၤဘၣ်အဃိန့ၣ် ဖုဟဲက့ၤ ထိးကစီထီၣ်ယကျိတစဲးဖိယါ, မ့ၢ်ကျိတခိၣ်အံၤဒီး မ့ၢ်အဃံထီၣ်ထီးတလၢခးတဘၣ်ဘၣ်ဟီဧါ. တဘျီန့ၣ်နီၤ, အဝဲဖိ ဖးမဲာ်ဝါန့ၣ်နီၤ အဝဲလဲၤတဲဝဲတၢ်လၢဖုန့ၣ်ဘၣ် အဝဲဟဲက့ၤလၢအဖံအိၣ်လီၤ. တဘျီန့ၣ် အဖံန့ၣ်ကိးအီၤဘၣ်နီၤ, အဖံန့ၣ်ကၠီၤဒီးထၢၣ်သွ့တဖျၢၣ် လၢအဝဲခိၣ်မီၤထ့တဘ့ၣ်နီၤ. တဘျီန့ၣ် အဝဲ ဒုးဖၢထီၣ်ဝဲဒၣ်အလံၤဖိန့ၣ်, အလံၤဖိဖးမဲာ်ဝါန့ၣ်နီၤ ဒုးဖၢထီၣ်ဝဲဒၣ်ခိၣ်ဖၢၣ်တဘ့ၣ်ဘၣ် လဲၤထၢတၢ်တဃာ်လီၤ. ဒီးအဝဲလဲၤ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 နီၤ ပမ့ၢ်ဘၣ်တဲန့ၣ် အဝဲလဲၤန့ၣ်နီၤ လဲၤလၢ အဝဲသဝီခၢၣ်သးန့ၣ်, အဝဲလဲၤထၢဝဲဒၣ်တၢ်တဃာ်လၢသဝီခၢၣ်သးန့ၣ်နီၤ, တၢ်န့ၣ်သ့သ့ဘၣ်ဘၣ်ယဲနၤဧၢနီၤ. အဝဲလဲၤထၢတၢ်တဃာ်ဝဲနီၤ, အဝဲထံၣ်ဝဲဒၣ်မနုၤလဲၣ် ကၠိတဖျၢၣ်မ့ၢ်နီၤ. အဝဲထံၣ်ဝဲဒၣ်ကၠိတဖျၢၣ်ဝံၤဒီး အဝဲတဲဝဲဒၣ်ဖံန့ၣ်, တဲဒၣ်ဖံ အဝဲသးကလဲၤဃုထၢန့ၢ်နၤ စပျဲၣ်ပူလၢအဝဲကျဲတဘိနီၤ, ပလဲၤ ယကလဲၤန့ၣ်တဘိ နၤလဲၤန့ၣ်တဘိ, ဘၣ်ဒီးပက့ၤတိၢ်သးလၢသဝီခံလီၤန့ၣ်. ဘၣ်န့ၣ်အဖံတဲအီၤ, မ့ၢ်ကဲန့ၣ်ကဲန့ၣ်ယါ, တ ဘျီန့ၣ် အဖံန့ၣ်ထုးအီၣ်န့ၣ် ထဲသွံလီၤဆီဆီတဖျၢၣ်နီၤ. ဘျီန့ၣ် အဖံဖဲလၢအဝံဒီး အဝဲဖးမဲာ်ဝါန့ၣ်လဲၤလီၤနီၤ. လဲၤဝံဒီး အဝဲတလဲၤထၢစံးပူၤဘၣ်နီၤ. အဝဲတလဲၤထၢတၢ်တဃာ်ဘၣ်. အဝဲလဲၤလၢကၠိပၤန့ၣ်နီၤ. အဝဲလဲၤကွၢ်ဝဲဒၣ်လၢကၠိန့ၣ်နီၤ. သီခါတပၤန့ၣ်ဟီဒီး အဝဲသိၣ်လိဝဲဒၣ်ပှၤဖိသၣ်မးနီၤ. သိၣ်လိဝဲဒၣ်ပှၤဖိသၣ်ဝံဒီး တၢ်တဲဒၣ်ဖးမဲာ်ဝါန့ၣ်မးနီၤ. အဝဲအမဲာ်ချံန့ၣ် အသူသူတအိၣ်ဘၣ်မးနီၤ. အမဲာ်ချံန့ၣ် အသူသူတအိၣ်ဘၣ်. သနာ်က့သ့ၣ် အဝဲန့ၣ် အထံၣ်တၢ်မးနီၤ. အထံၣ်တၢ်မူးမူးနီၢ်နီၢ်လီၤ. တဘျီန့ၣ်နီၤ အဝဲလဲၤကွၢ်ဝဲဒၣ်လၢကၠိပူၤန့ၣ် အဝဲထံၣ်ဝဲဒၣ်မနုၤလဲၣ်, သထ့ဖိမုၣ်တဂၤမးနီၤ. သထ့ဖိမုၣ်တဂၤန့ၣ်ဟီ ပမ့ၢ်ဘၣ်တဲန့ၣ် အပၢ်န့ၣ်ဟီဒီး ဖဲသဝီတဖျၢၣ်န့ၣ်ပူၤန့ၣ် အကဲဝဲဒၣ်ပှၤလၢအစ့အိၣ်ဒိၣ်ကတၢၢ်မးနီၤ. အဃိန့ၣ် ပှၤပာ်ကဲအီၤလၢကစီၤပၤ, အဝဲဘၣ်ကွၢ်ထွဲဝဲဒၣ်သဝီဖဲန့ၣ်မးနီၤ. တၢ်မ့ၢ်ကဲထီၣ်သးတမံၤတမံၤဝဲန့ၣ် အဝဲဘၣ်ကွၢ်ထွဲဝဲဒၣ်ယဲန့ၣ်ဧါ. စးထီၣ်ဖဲန့ၣ်နီၤ အဝဲထံၣ်ဝဲဒၣ်မနုၤလဲၣ်, အဝဲ သထ့ဖိမုၣ်သဒါန့ၣ်မးနီၤ, စီၤပၤဖိမုၣ်သဒါန့ၣ် ဝံၤဒီး ပှၤနီၤ ဖးမဲာ်ဝါန့ၣ် အဝဲအဲၣ်ဘၣ်ဝဲလီၤနီၤ. ဖိသၣ်ကအိၣ်ဖဲ 8 နံၣ် 9 နံၣ်ယဲန့ၣ်မးနီၤ, ပှၤနီၤ သ့ၣ်ညါတၢ်အဲၣ်ယဲနီၤ. တဘျီန့ၣ်ဒုးနီၤ အဝဲက့ၤဝဲဒၣ်လၢအဟံၣ်န့ၣ် အသးတတိၤလီၤဘၣ်နီၤ. အဝဲဆၢထၢၣ်ကွၢ်တၢ်ဖဲကၠိပၤန့ၣ် ကွၢ်စူၣ်ဝဲဒၣ်လၢ အဝဲ သထ့ဖိမုၣ်နီၤ စီၤပၤဖိမုၣ် နီၢ်ဘဲဝါန့ၣ် အဝဲဆၢထၢၣ်ကွၢ်ယဲန့ၣ်နီၤ. ဖဲန့ၣ်ဟီဒုး ဖိသၣ်ဖဲအမၤလိလံာ်ဖဲသ့ၣ်တဖၣ်န့ၣ်ဟီဒုး တထံၣ်ဝဲဒၣ် ဖးမဲာ်ဝါဘၣ်မးနီၤ. တဘျီန့ၣ်နီၤ အဝဲကွၢ်ဝဲတမီၢ်ဝါညါနီၤ, ကွၢ်ဝဲကအိၣ်ညါတမူထူၣ် တမူထူၣ်ဘၣ် အိၣ်တခီနၣ်ရံၣ်ညါ, ကွၢ်စူၣ်ဝဲဒၣ်အိၣ်တခီနၣ်ရံၣ်မးနီၤ. တၢ်တဲဒၣ်ဖိသၣ်လၢအကျါတဂၤန့ၣ်မးနီၤ ထံၣ်ဝဲဒၣ်အဝဲမ့ၢ်လၢ ဖးမဲာ်ဝါမဲာ်ချံနီၤ, အဝဲကိးပသူထံၣ်နီၤ ပှဲၤပှဲၤကၠိပူၤန့ၣ်နီၤ. တဘျီနီၤ ပှၤကၠိ ပှၤဖိသၣ်ဖဲန့ၣ်သ့ၣ်တဖၣ်န့ၣ် ကွၢ်ညါတၢ်ညါကိးဂၤဒဲးနီၤ, ထံၣ်ဝဲဒၣ်ဖးမဲာ်ဝါထံၣ်န့ၣ်နီၤ, အဝဲတအိၣ်ဘူးဖဲတၢ်တကပၤန့ၣ်နီတဂၤလၢၤဘၣ်, က့ၤအိၣ်ဝဲဒၣ်လၢသီခါတဖၣ်န့ၣ်ကၠီနီၤ. ပှၤဆိကမိၣ်လၢတၢ်ဝံတၢ်နါတဲပြဲၤဟဲကွၢ်စူၣ်အီၤယဲန့ၣ်ဧါ. တၢ်မဲာ်ချံဟီဒုး ပမ့ၢ်ဘၣ်တဲန့ၣ် ဝါလံဝါဃဲၣ်မးနီၤ, အတၢ်သူသူတအိၣ်ဘၣ်ဟီဒုး ပှၤမ့ၢ်ထံၣ်ဒံးဘၣ်သ့ၣ်ဒုးပှၤပျံၤမးနီၤ, ယၤသ့ၣ်ယမ့ၢ်ထံၣ်ဒံးဘၣ်သ့ၣ်ယကပျံၤ အဃိသတးန့ၣ်နီၤ, အဝဲပှၤဖိသၣ်ဟီၣ်ကိးပသူဘၣ်ဒီး ဘၣ်ဒုးမ့ၢ်လဲၣ် ဖုသီခါန့ၣ်ဟဲလၢအအိၣ်လီၤ. ဖုသီခါဟဲလၢအအိၣ်ဘၣ်ဒီး ဖုသီခါသ့ၣ်ညါမးနီၤ, အဝဲဖိသၣ်တဂၤမဲာ်ချံတထံၣ်တၢ်ဘၣ်န့ၣ်, ဖုသီခါတဲအီၤ, တၢ်လံၤဖိ, နဟဲမၤမနုၤဖဲလဲၣ်တဲဒၣ်, ဒီးနမိၢ်နပၢ်ဒီးအိၣ်ဖျီၣ်, ဘၣ်ဒီးအဝဲဖးမဲာ်ဝါတဲအီၤနီၤ, ဖုသီခါဧၢနီၤ, ယဟဲကွၢ်စူၣ်တၢ်လၢကၠိပူၤယဲလီၤနီၤ, ယဘၣ်သးမၤလိလံာ်နာ်က့သ့ၣ် ယဖံဒုးဆှၢယၤတန့ၢ်ဘၣ်. အဃိသတးန့ၣ်ဒုး ယဆိကမိၣ်ဒုး ယဟဲမၤထီၣ်မံၤအီၤမးနီၤ, ယဟဲကွၢ်သုမၤလိလံာ်ယဲန့ၣ်လီၤ. တမ့ၢ်ဘၣ်တဲဒၣ် မ့ၢ်နမဲာ်ထံၣ်တၢ်မ့ၢ်တထံၣ်တၢ်ဘၣ်လဲၣ်. တဲဝဲဒၣ်ဖုသီခါဒီး ယမဲာ်သၣ်ချံဒီးထံၣ်တၢ်မးနီၤ, နဟဲဆၢထၢၣ်ဖဲယမဲာ်ညါဒီးယထံၣ်နၤမး. ဖုသီခါန့ၣ် အဝဲဖုးဘၣ်သးညါန့ၣ်, ဖုသီခါတထံၣ်ဘၣ်ဝဲဒၣ်လၢပှၤမဲာ်သၣ်ဝါလံဝါဃဲၣ်န့ၣ် အထံၣ်တၢ်ကဲန့ၣ်န့ၣ် တအိၣ်နီတဂၤဘၣ်မးနီၤ, ဖုသီခါတၢ်အိၣ်မူပူၤန့ၣ်. ဘၣ်ဒီးဖုသီခါတဲအီၤ, တမ့ၢ်ဘၣ်တၢ်လံၤဖိဧၢ, ပှၤမဲာ်သၣ်ချံဝါလံဝါဃဲၣ်ယဲဒီး အါတၢ်တက့ၢ်န့ၣ် အတၢ်န့ၣ် အတထံၣ်တၢ်ဘၣ်. နၤနထံၣ်အသ့ယၤလဲၣ်. ဖုသီခါဧၢ, ယတသ့ၣ်ညါဘၣ်. ယမဲာ်ချံတခါအံၤဒီး မ့ၢ်အဘၣ်မနုၤမနုၤတသ့ၣ်ညါဘၣ်, ပှၤမ့ၢ်ထံၣ်ယၤဒီးပှၤပျံၤယၤကိးဂၤဒဲး, မ့ၢ်အဘၣ်အံၤမနုၤ ယမဲာ်ချံဒီးတလီၢ်လီၤ နသုမဲာ်ချံဧါ. အဝဲစံးဝဲဒၣ်ဖုသီခါ. ဖုသီခါတဲအီၤ, တၢ်လံၤဖိ, လီၤဂာ်သၢ, မ့ၢ်တလီၤဂာ်ဘၣ်ဒီး နထံၣ်တၢ်ဘၣ်. ဖုသီခါတဲဆူၣ်ထီၣ်အသးမးနီၤ. နာ်က့သ့ၣ်ဖးမဲာ်ဝါန့ၣ်ဟီဒီး အဝဲတကွၢ်လီၤဝဲဒၣ်လၢ အတကွၢ်လီၤဝဲဒၣ်မဲာ်ထံလၢနီတဘျီဘၣ်နီၤ. အဃိသတးန့ၣ် အဝဲတသ့ၣ်ညါဘၣ်နီၤ, မဲာ်ချံန့ၣ် အိၣ်ဒ်သိးပှၤကညီဧါ တအိၣ်ဒ်သိးပှၤကညီဘၣ်န့ၣ် အဝဲတသ့ၣ်ညါဘၣ်မးနီၤ. တဘျီန့ၣ်လီၤ, တၢ်တဲဒၣ်အဖံန့ၣ်လဲၤလီၤတုၤလၢသဝီခံလီၤလံ. နာ်က့သ့ၣ်အဝဲတထံၣ်ဝဲဒၣ်အလံၤဖိန့ၣ်ဟဲပၢၢ်ဒံးဘၣ်. တဘျီနီၤ, ဖံသးပှၢ်န့ၣ် အဝဲဘၣ်အီၣ်ယိၣ်လၢအလံၤဖိဃီလီၤနီၤ, မ့ၢ်အလံၤဖိန့ၣ်လီၤတဲာ်ဧါ, မ့ၢ်လဲၤဖဲလဲၣ်. ဖဲန့ၣ်န့ၣ်နီၤ, အလံၤဖိတဂၤန့ၣ်ဟီဒီး ဆၢထၢၣ်တဲဒၣ်ဖုသီခါဖဲန့ၣ် အတမီၢ်ဘၣ်. တဘျီနီၤ အဝဲဟဲက့ၤလူၤဃုဝဲအလံၤဖိလီၤနီၤ, ဟဲက့ၤလူၤကိးဝဲဒၣ်နီၤ, ဟဲက့ၤလူၤကိးဝဲဒၣ်, ဖးမဲာ်ဝါ, ဖးမဲာ်ဝါ, ဝ့လံၤဖိဖးမဲာ်ဝါဧၢ, ဝ့လံၤဖိဖးမဲာ်ဝါ, ဟးလူၤကိးဝဲန့ၣ်နီၤ လၢသဝီပူၤန့ၣ်. အလံၤဖိဖးမဲာ်ဝါဒီး ဆၢထၢၣ်တဲလၢဖုသီခါန့ၣ် လၢကၠိကပၤန့ၣ် ဘှဲဘှဲနီၤစဲးသး. အဝဲဟဲက့ၤကိးဝဲ ဟဲက့ၤကိးဝဲနီၤ, ဟဲက့ၤကိးဝဲဒၣ်ဘူးထီၣ်တကၠိ ဘူးထီၣ် ဘူးထီၣ် ဘူးထီၣ်တကၠိမးနီၤ. ဘၣ်န့ၣ်အလံၤဖိဖးမဲာ်ဝါဒီးနၢ်ဟူဝဲလီၤ. ဘၣ်ဒီးအဝဲတဲဖုသီခါ, ဖုသီခါ, အံၤဒီးယဖံ အလူၤဃုကိးယၤမုၢ်တဲဒၣ် မ့ၢ်အဘၣ်မံၤမံၤဧါ. တဘျီနီၤ အဖံကိး ဝ့လံၤဖိဖးမဲာ်ဝါဧၢ, ဘၣ်ဝဲကိးဆၢဒၣ် ဘၣ်လဲၣ်ဖံ ယအိၣ်လၢအံၤဧဲ. ဘၣ်န့ၣ်ဖံဟဲလၢအအိၣ်လီၤနီၤ. ဒီးနတဲဖံဖံအီၤဒီး နကလဲၤထၢလံာ်ပာ်ဒီး နအိၣ်ဘူးသ့ၣ်ညါဖဲအံၤလီၤ. မ့ၢ်ဘၣ်ဖံတဲဒၣ်, ယဟဲကွၢ်စူၣ်တၢ်လၢကၠိပူၤဒီး ပှၤဖိသၣ်သ့ၣ်တဖၣ်ယထံၣ်ယၤဒီး မ့ၢ်အပှဲၤကိးပသူကိးပတီၤဘၣ်တသ့ၣ်ညါဘၣ်. အဝဲ မ့ၢ်အပျံၤယၤဟီဧါ, ယတယၤတဘၣ်ယံၤဘၣ်. တဘျီန့ၣ်နီၤ အဝဲတဲဖုသီခါန့ၣ်နီၤ, တဲဒၣ်ဖုသီခါဧၢနီၤ, တၢ်တဘျုးလီၤလၢအဝဲနကွၢ်ထွဲဒၣ်ယလံၤဖိအံၤ, ယလံၤဖိတဂၤအံၤဒီး အဝဲအမဲာ်တထံၣ်တၢ်ဘၣ်ဒီး ဆိကမိၣ်သးလၢအဝဲဟးကမၣ်ကျဲ အဝဲမ့ၢ်အဖံအီၤဒုးသ့ၣ်ညါဒံးမ့ၢ်နီၤ, အလံၤဖိန့ၣ်မဲာ်ချံထံၣ်အါန့ၣ်, သနာ်က့သ့ၣ်အဖံန့ၣ်တဲဖုသီခါလၢ အမဲာ်ချံထံၣ်တၢ်ဘၣ်ယဲန့ၣ်မ့ၢ်နီၤ. တဘျီန့ၣ် အဝဲဟဲက့ၤမူဝဲအလံၤခွါလီၤနီၤ, ဟဲက့ၤကိးဝဲဒၣ်လံၤခွါဝီက့ၤလၢအဝဲဟံၣ်လီၤ. ဖုသီခါဆိကမိၣ်ထီၣ်ဝဲနီၤ, တဲဒၣ်ဖိသၣ်တဂၤဒီး သးမ့ၢ်မၤလိအီၤမူးမူးနီၢ်နီၢ်ဒီး ဘၣ်ဒီး ကကဲထီၣ်နၤဧၢ. တဘျီန့ၣ် ဖုသီခါန့ၣ်ကွၢ်ထွဲဝဲခံဂၤန့ၣ်, ဒီးအဝဲက့ၤနီၤ, ဒီးဖံလံၤခံဂၤန့ၣ်က့ၤက့ၤဝီခံတဒၢ. တဘျီန့ၣ် ဖုသီခါန့ၣ်က့ၤလီၤဝဲလၢကၠိဝီနီၤ, က့ၤသိၣ်လိတၢ်လီၤ. က့ၤသိၣ်လိတၢ်နာ်က့သ့ၣ်နီၤ, ဖုသီခါတဂၤန့ၣ်ဟီဒီး အသးန့ၣ်တအိၣ်တၢ်သိၣ်လိလၢၤဘၣ်, အသးန့ၣ်အိၣ်ဝဲလၢ ဖးမဲာ်ဝါတဂၤန့ၣ်အိၣ်လီၤ. ဆိကမိၣ်ဝဲဒီးဖးမဲာ်ဝါတဂၤန့ၣ် တဘျီန့ၣ်နီၤ, အဝဲ ဖးမဲာ်ဝါက့ၤတုၤလၢဟံၣ်ဘၣ်နီၤ, အဝဲလဲၤဖီၣ်န့ၢ်ဝဲသ့ၣ်မုၣ်နီၤ, လၢအဝဲပှၢ်ကနံၤထံး ပှၢ်ကနံၤထံးန့ၣ်, အဝဲလဲၤဖီၣ်န့ၢ်ဝဲသ့ၣ်မုၣ် လဲၤဖီၣ်န့ၢ်ဝဲသ့ၣ်မုၣ်ဘၣ်ဒီး ဟဲက့ၤပာ်လီၤဝဲဃဲ, ဟဲက့ၤပာ်လီၤဝဲဒီး အဝဲတဲအဖံ, ဖံဧၢ တဲဒၣ်သးကမၤကဲထီၣ်ဆိကမိၣ်အူဝံၤမး သးကသ့စံၣ်ထီၣ်မံၤနီၤ. တဘျီန့ၣ်နီၤ အဝဲမၤကဲထီၣ်ဝဲမ့ၣ်အူဘၣ်ဒီး အဝဲလဲၤသ့ဃၢၤဝဲတပၢၤန့ၣ်နီၤ, သ့ဃၢၤဝဲတပၢၤ အတပၢၤဒီးဒၣ်မ့မ့ၢ်ဘၣ်တဲန့ၣ် အတပၢၤအိၣ်အက့အခီအံၤနီၤ, အိၣ်တက့တခီအံၤလီၤ, သ့ဃၢၤထီၣ်ဝဲတပၢၤဝဲနီၤ, ဒိၣ်ထီၣ်ဝဲလၢကနူၤထံးန့ၣ်, တၢ်အတပၢၤန့ၣ် အသဲဖးတက့ဒီး ဒိၣ်ထီၣ်ဝဲမ့ၢ်နီၤ, လူဝဲလၢအဝဲဘှံးသးတကၠီၤ, တဘျီန့ၣ်ဒိၣ်ထီၣ်ဝဲဃဲ, မ့ၢ်န့ၣ် အဝဲလဲၤဘ့ၣ်ဝဲဖံလီၤ, တဲဒၣ်ဖံဒၣ် တနံၤညါနလဲၤထၢဒၣ်နနီၢ်ဘှံးယါ ဘၣ်ဖံတဲအီၤလီၤ ဘှံးဝဲအလံၤဖိနီၤ, ပဘၣ်လဲၤထၢဒၣ်ဒီး ပှၤဃုဒၣ်တမ့ၢ်တၢ်ဘီၣ်တၢ်ညီဘၣ်တဲဒၣ်, ဘၣ်ဟးနၢတၢ်နၢအုၣ်နၢဖ့, ဘၣ်လူၤဃုဒၣ်တမ့ၢ်တၢ်ဘီၣ်တၢ်ညီထဲန့ၣ်တဘၣ်. ဘၣ်နီၤဝဲဘ့ၣ်ဝဲအဖံနီၤ, တဲဒၣ်ဖံဧၢ တဲဒၣ်, ယလဲၤ ဖဲကၠိတဖျၢၣ်န့ၣ်မ့ၢ်နီၤ, ဖဲဖုသီခါကၠိတဖျၢၣ်န့ၣ်ဘၣ်ဒီး ယလဲၤကွၢ်တၢ်ဖဲန့ၣ် ယထံၣ်ဒၣ်ပိာ်မုၣ်ဖိတဂၤလီၤတဲဒၣ်, ပိာ်မုၣ်ဖိတဂၤန့ၣ်ဒုး ဖံတၢ်မူပူၤဒုးယထံၣ်ဘၣ်နီတဘျီဘၣ်. တဘျီန့ၣ်ဖံကွၢ်ထီၣ်ဝဲအမဲာ်, တၢ်လံၤဖိဧၢ ဖံတဲနၤလံနီၤ, နီၢ်ဆံးဒံး, တဘၣ်လိၣ်ဆိကမိၣ်ဒံး တၢ်အဲၣ်ဂ့ၢ်တၢ်အဲၣ်ကျိၤဒံးဘၣ်. ဖဲတၢ်တလီၢ်တလီၢ်အံၤဒုး တမ့ၢ်ဝဲဒၣ် ပှၤကညီလၢအဖံဘၣ်ခိၣ်တုၤသိးဘၣ်. အဖံဘၣ်ခိၣ်ဖုၣ်ထီသးကအိၣ်တပျၢ်ခံပျၢ်ညါအဃိန့ၣ် မၤကွၢ်မၤကွၢ်အီၤ. ဖဲန့ၣ်နီၤ, အဝဲဘ့ၣ်ဝဲဖံနီၤ, အဘ့ၣ်ဝဲဖံဝဲန့ၣ် အဖံန့ၣ်မံဘၣ်သး, အဖံန့ၣ်မံဘၣ်သးဝံၤဒီး အဝဲဒုးလၢထီၣ်ဝဲလၢအဖံလၢအဝဲပ့ၤက့တက့နီၤ, အဝဲ ယၣ်မး ယၣ်ပ့ၤက့ယက့နီၤ. ဘၣ်ဒီးအဝဲလဲၤဖီလီၤ ဖီလီၤ ဖီလီၤ ဖီလီၤမံဝံၤဒီး အဝဲလဲၤ အဝဲစံၣ်လီၤလိာ်ကွဲနီၤ, စံၣ်လီၤလိာ်ကွဲဝံၤဒီး အဝဲလဲၤဝဲလၢဖုသးပှၢ်ဖဲအဟံၣ်ကပၤတဂၤန့ၣ်အိၣ်န့ၣ်, အဝဲလဲၤဝဲဖုသးပှၢ်ဟံၣ်ကပၤတဂၤအိၣ်ဘၣ်နီၤ, အဝဲလဲၤတဲဒၣ်ဖုသးပှၢ်န့ၣ်, တဲဒၣ်ဖု, အမၤမနုၤလီၤ. ဘၣ်လၢဖုသးပှၢ်နီၤဒီး အဝဲဆူဝဲဒၣ်ဘျါအ့ၣ်မးနီၤ, တဲဝဲဒၣ်, အၢ ဖုတမၤနီတမံၤဘၣ်, ဖုဆူဝဲဒၣ်ဘျါအ့ၣ်မးနီၤ, ဖုဘျါအ့ၣ်လဲၤလၢလံတဒၣ် ခဲမုၢ်ဆ့ၣ်ဒီး ဖုကဘၣ်လဲၤခးတၢ်ဒံး, ခးတၢ်ဒီးတဒၣ် မ့ၢ်န့ၢ်ဘၣ်ဒီး ဟဲက့ၤဆါဒီးမၤသးအီၣ်ဘၣ်အီၣ်ဘၣ်ယဲ, မ့ၢ်တဆါဘၣ်ဘၣ်ဒီးအီၣ်ဘၣ်ယဲဘၣ်. တဲဒၣ်တၢ်နံၤညါန့ၣ် ဖးအီၣ်မနုၤလီၤ. အဝဲကးဝဲဒၣ်ဖးမဲာ်ဝါန့ၣ် ဖုဒၣ်န့ၣ်, ဘၣ်ဒီးအဝဲဖးမဲာ်ဝါစံးဆၢအီၤ, အၢ သးဖီနီတမံၤဘၣ်ဖုဒၣ်, သးဖီအီၣ်ဝဲဒၣ်မ့ၤတကပၤဒီးတၢ်တိၢ်တရံးလီၤမး. ဘၣ်န့ၣ်ဖုသးပှၢ်န့ၣ် အဝဲ ဘုးထီၣ်ဝဲဒၣ်လၢနီၤ အထၢၣ်ဖျၢၣ်န့ၣ်ပူၤနီၤ, ဖ့ၣ်လီၤဝဲဒၣ်နိးဃဲတဒု, တဲဒၣ်အံၤတဒၣ် က့ၤကၢ်အီၣ်က့ၤဖီဒီးနဖံန့ၣ်, ဘၣ်ဒီးအဝဲတထံၣ်ဘၣ်ဝဲဒၣ်နီတဘျီဘၣ်နီၤ, တအီၣ်ဘၣ်ညၣ်နီတဘျီယဲဘၣ်, အိၣ်လၢအဖံန့ၣ် အဖံအီၤဒၣ် ဟးဃုခးအီၣ်တသ့တကဲတဘၣ်ယဲ. တဘျီန့ၣ် အဝဲန့ၣ် ဟံးန့ၢ်ဝဲဒၣ်ယုၢ်တဒုန့ၣ်ဘၣ်နီၤ ဟဲက့ၤလီၤ, စံးဘျုးစံးဖှိၣ်က့ၤဝဲဒၣ်ဖုသးပှၢ်တဂၤန့ၣ်ဘၣ်နီၤ အဝဲဟဲက့ၤလီၤ. ဟဲက့ၤဘၣ်နီၤ အဝဲ ဃိဝဲဃိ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 ဝဲဘၣ်နီၤ, အဝဲ ဒီးဝဲဒၣ်နီၤ တလိၣ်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 ဘၣ်ဒီး တၢ်တဲဒၣ်အဝဲပၢလီၤဝဲဖဲတၢ်တိၢ်ရ့ကျါန့ၣ်မးနီၤ, တဘျီန့ၣ် အဝဲခွဲးမံထီၣ်က့ၤဝဲတပျဲးလီၤ. ခွဲးမံထီၣ်တပျဲးဘၣ်နီၤ အဝဲတၢ်မံ မံခဲလၢာ်ဘၣ်နီၤ အဝဲကၠီလီၤဝဲဃဲ, ကၠီလီၤဝဲဃဲဘၣ်ဒီး အဖံနီၢ်သးဘၣ်နီၤ, အဝဲ အတဲဝဲဒၣ်အဖံန့ၣ်, တဲဝဲဒၣ်, ဖံဖံကထီၣ်အီၣ်မ့ၤဧါ, အီၣ်မ့ၤမ့ၢ်ဘၣ်ဒီး ပကဘၣ်လဲၤဆါဒံးပတၢ်ကံတၢ်ခီဒံး. တဘျီန့ၣ်နီၤ, အဖံအီၣ်မ့ၤအီထံဘၣ်နီၤ, အဖံန့ၣ်ဘျၢၣ်လီၤဝဲဒၣ်တၢ်တိၢ်တရံးဘၣ်နီၤ စံၣ်ဘီစံၣ်ဘီဒီး တၢ်ဖျါညၣ်တလိၣ်ဒီး ဘၣ်န့ၣ် အဝဲကးဝဲဒၣ်လံၤဖိန့ၣ်, တဲဒၣ်, တၢ်လံၤဖိ, အံၤဒီး တၢ်တိၢ်တခါအံၤဒီး ပအီၣ်ကိးမုၢ်ဆ့ၣ်ကိးမုၢ်ဂီၤဒီး တၢ်တဂီၤဒီးသးဘျၢၣ်ဒီးဘၣ်လၢမနုၤတလိၣ်လီၤ. တဘျီန့ၣ်အလံၤဖိတဲအီၤ, ဖံဧၢနီၤ, တၢ်န့ၣ်အဝဲ နသ့ၣ်ညါ အကဲဝဲဒၣ် တၢ်မံၤလၤညၣ် တၢ်မံၤလၤညၣ်, ဒီးတၢ်မံၤလၤညၣ်န့ၣ် နလဲၤဖီၣ်န့ၢ်ဖဲလဲၣ်. ယဲယလဲၤဟံးန့ၢ်လၢအဝဲ ဖုသးပှၢ်တဂၤန့ၣ်အိၣ်န့ၣ်, ဖုသးပှၢ်တဂၤန့ၣ် အဝဲဖ့ၣ်လီၤသးမး, ဒီးနလဲၤဃ့အီၣ်ဘၣ်တၢ်ကဲန့ၣ်တဂ့ၤ အဖံတဲအီၤ. ဘျီန့ၣ်ဖးမဲာ်ဝါစံးဆၢအဖံ, ဖံဧၢ, တမ့ၢ်ယလဲၤဃ့အီၣ်ဘၣ်, တၢ်န့ၣ်အဝဲဖ့ၣ်လီၤယၤလီၤ. ယလဲၤတဲလီၤအဘျီဒီး အဝဲစံးယၤ နဖီအီၣ်မနုၤလီၤ, ယတဲအီၤ ယဖီအီၣ်မ့ၤနတၢ်တိၢ်, ဘျီဒီးအဝဲဖ့ၣ်လီၤယၤတၢ်တဒုဒီး ယဟဲက့ၤဃိဒီး ယဟဲက့ၤဒိၣ်လီၤဒီး ယမၤမံကဲန့ၣ်မး. အီကဲန့ၣ်ဟီ, တဘျီန့ၣ်အဖံန့ၣ်တတဲအါတဲကါယဲဘၣ်. အီၣ်မ့ၤအီထံဘျီဒီး ဝံၤအီၤဒီးထၢၣ်ဝဲနီၤ, ယီၤထီၣ်ဝဲလၢအထၢၣ်သွ့ လွံၢ်တဲယဲၢ်တဲန့ၣ်မးနီၤ, တၢ်တဟူးတၢ်တဃးသ့ၣ်တဖၣ်န့ၣ်, ဘျီလဲၤလီၤဆါဝဲလၢသဝီပူၤလီၤ. လဲၤလီၤဆါဝဲလၢသဝီပူၤနီၤ, လဲၤလီၤဆါသဝီပူၤဒီး မ့မ့ၢ်အဝဲ အဝဲမနုၤလဲၣ်, ဖးမဲာ်ဝါနီၤ, မ့မ့ၢ်ဖးမဲာ်ဝါဒီး လဲၤလီၤလၢသဝီပူၤနီၤ, အဝဲတဲအဖံန့ၣ် ဖံဧၢ တဲဒၣ် သးကအိၣ်ခိး အိၣ်ဘှံးနၤဖဲလီၤ. အဖံတဲအီၤ အိၣ်ဘှံးတဂ့ၤသ့, နလဲၤလီၤဆါယုာ်ပတၢ်မ့ၢ်န့ၢ်မးသု, လဲၤလီၤဆှၢယုာ်ပတၢ်မ့ၢ်န့ၢ်မးသု, အဝဲန့ၣ်မ့ၢ်ဘၣ်သးဟဲက့ၤအိၣ်ဘှံးဖဲဒီး ဟဲက့ၤအိၣ်ဘှံး. ပနီၤအဝဲယီၤဝဲလီၤ တဘျီန့ၣ် ဖိသၣ်ယုာ်နီၤ ပှၤမ့ၢ်တဲန့ၣ်ဒုး သူၣ်ဖှံသးညီ, ခိၣ်ဖှံခံဖှံမးနီၤ. တဘျီအဝဲလဲၤလီၤစံၣ်ယီၤဝဲဒီးထၢၣ်သွ့ခံတဲသၢတဲန့ၣ်, လဲၤလီၤစံၣ်ယီၤဝဲတတူတူတူဝဲနီၤ ပာ်လီၤဝဲဖဲပှၤစဲ အဝဲမ့ၢ်လဲၣ် ပှၤစဲမဲာ်ညါန့ၣ် ကၢ်ဝဲန့ၣ်, အဝဲတဲဒၣ် ယဖံကဟဲကအုနီၤ ယဖံကဟဲ စ့ဝံၤက့ကအုအံၤ ယပာ်န့ၢ်အီၤဖဲဖဲအံၤ. ဘျီန့ၣ် စ့ကတၢၢ်အု နဖံမ့ၢ်ဟါမး, တၢ်အဖံအီၤဒ်အဝဲပှၤသ့ၣ်ညါဒံးမးနီၤ, အဝဲမ့ၢ်ဝဲဒၣ်ပှၤထဲတၢ်တဃာ်ဖိန့ၣ်, လဲၤဆါဖဲစဲလၢဖဲမးမးလီၤအဃိန့ၣ် ပှၤသ့ၣ်ညါအီၤဒံးအဃိန့ၣ်, ပှၤတတဲနီတမံၤအီၤနီၤ, ပှၤတဲအီၤအု, ဖးမဲာ်ဝါန့ၣ် ဟဲက့ၤစံၣ်လၢကၠိလီၤနီၤ, ဟဲက့ၤစံၣ်လၢကၠိဝဲနီၤ, ဟဲက့ၤစံၣ်လၢကၠိဝဲဒီး အဝဲဟဲက့ၤအိၣ်ဖဲလီၢ်လီၢ်န့ၣ်နီၤ, အဝဲကွၢ်ကၠူၣ်တၢ်နီၤ, ပှၤနီၤ အဝဲထံၣ်ဝဲလၢ သထ့ဖိမုၣ်နီၤ, စီၤပၤဖိမုၣ်နီၢ်ဘဲဝါတဂၤန့ၣ်နီၤ, တၢ်ထုးန့ၢ်သူၣ်ထုးန့ၢ်သးလီၤ, အဝဲတဘၣ်သးက့ၤလၢဟံၣ်လၢၤဘၣ်. ဒီးအဝဲဆၢထၢၣ်ကွၢ်တၢ်ဖဲန့ၣ်လီၤ. အဝဲဆၢထၢၣ်ကွၢ်ဖဲန့ၣ်နီၤ, ဆၢထၢၣ်ကွၢ်တၢ်ဖဲန့ၣ်တမီၢ်ဘၣ်. ဒီးအဖံန့ၣ်ဟဲက့ၤဘိၣ်ကတုၤလံ. ဒီးဖုသီခါန့ၣ်ထံၣ်အီၤမးနီၤ, ဖုသီခါထံၣ်အီၤ, ဖုသီခါတဲအီၤ, ဖုသီခါတဲအီၤလီၤ, တဲဝဲဒၣ် တၢ်လံၤဖိ အံၤဒီးနဟဲက့ၤကဒါလံ. မ့ၢ်ဘၣ်ဖုသီခါ, ယဟဲဆါဝဲဒၣ်တၢ်က့တၢ်ခီဟီလီၤ, ယဖံလဲၤဆါတၢ်က့တၢ်ခီ, အဃိသတးန့ၣ် ယအိၣ်ခိးယဖံဖဲမး ယကွၢ်လၢနသုသဲၣ်လိၣ်လံ. ဘၣ်ဝဲသံကွၢ်ဝဲဒၣ်ဖးမဲာ်ဝါန့ၣ်, တဲဒၣ် တၢ်လံၤဖိ, နဘၣ်သးမၤလိလံာ်မၤလိလဲၣ်ယၤနီၤ, အဝဲသံကွၢ်ဒၣ်ဖးမဲာ်ဝါန့ၣ်. တဘျီန့ၣ်နီၤ ဖးမဲာ်ဝါတဲအီၤ, ဖးမဲာ်ဝါတဲအီၤ, ဘၣ်သးမၤလိဒီးဘၣ်သးမၤလိဝဲယၤ, ယဖံဒုးဆှၢယၤတန့ၢ်ဘၣ်အဃိန့ၣ်, ယဖံက့တအိၣ်ဘၣ်, ယဖံဆှၢယၤလၢကၠိတန့ၢ်ဘၣ်. အဃိသတးန့ၣ် ယကဟဲကွၢ်ကၠူၣ်ယဲလီၤမး, တလိၣ်နီတမံၤဘၣ် အဝဲတဲဝဲဒၣ်ဖုသီခါန့ၣ်. တဘျီန့ၣ်ဖုသီခါတဲအီၤ, ဒီးမ့ၢ်ကဲန့ၣ်ဒီး နမ့ၢ်ဘၣ်သးထီၣ်ကၠိဒီး ဟဲဧါတဲဒၣ်, သးကပျဲထီၣ်နၤ ကလီကလီလီၤမးနီၤ, သးတဟံးနၤအဘူးအလဲဘၣ်တဲဒၣ်, ဖုကသိၣ်လိနၤလၢအဂ့ၤကတၢၢ်လီၤ. တဘျီန့ၣ် အဝဲသးခုထံၣ်န့ၣ်နီၤ, တုၤလၢအဖံဟဲက့ၤတုၤဝံၤဒီး အဝဲတဲဝဲဒၣ်အဖံဝံၤနီၤ, အဖံသ့ၣ်သးခုစၢၤအံၤ. တဘျီန့ၣ်နီၤ, အဝဲက့ၤလီၤနီၤ, က့ၤလၢအဖံခံဂၤန့ၣ်, က့ၤလၢတၢ်သူၣ်ဖှံသးညီ အသုခံဂၤန့ၣ် က့ၤလၢတၢ်သူၣ်ဖှံသးညီန့ၣ်, က့ၤတုၤလၢဒဲဝံၤနီၤ တၢ်တဲဒၣ်နီၤ ပှၤနီၤ အဝဲသးခုမးနီၤ, အဖံန့ၣ်မးနီၤ ဟဲက့ၤပှ့ၤန့ၢ်အီၤလၢ ကျိလိာ်ကွဲတခိၣ်နီၤ. တဘျီန့ၣ်နီၤ မ့မ့ၢ်ဖးမဲာ်ဝါဒ်နီၤ သူၣ်ခုသးခုယါန့ၣ်နီၤ, အဝဲနၢမူဒံးဒိးလၢအဖံတဂၤန့ၣ်နီၤ, တဲဒၣ်တၢ်ဘျုးဒိၣ်မးဖံဖံ, တၢ်ဘျုးဒိၣ်မးဖံဖံ, တၢ်ဘျုးဒိၣ်မးဖံဖံ, တၢ်ဘျုးဒိၣ်မးဖံဖံနီၤ. ပှၤနီၤ တဲဝဲဒၣ်ယဲန့ၣ်နီၤ, အဖံဒ်သးခုနီၤ လၢန့ၢ်ဘၣ်ဝဲဒၣ်အလံၤဖိတဂၤအံၤနီၤ, လၢတၢ်လီၤအဲၣ်လီၤကွံလီၤ. တဘျီန့ၣ်နီၤ, တုၤမ့ၢ်လၢအဖံဟဲက့ၤကၠီၤနီၤ ကျိလိာ်ကွဲတခိၣ်ဘၣ်နီၤ, အဝဲစံးဘျုးစံးဖှိၣ်အဖံဘၣ်ဒီး အဝဲစံၣ်လီၤဘၣ်နီၤ, အဝဲလဲၤဝဲဒၣ်လၢနီၤ ခဲအဟံၣ်ကပၤ အဝဲ ဖုသးပှၢ်မိၤဆိတဂၤန့ၣ်မးနီၤ, လဲၤဘၣ်နီၤ အဝဲလဲၤကိးဝဲဒၣ်, လဲၤကိးဝဲဒၣ် ဝ့ၢ်ဖု, ဝ့ၢ်ဖုဧၢ, ဘၣ်ဖုသးပှၢ်ကိးဆၢ, ဘၣ်လီၤလံၤဖိ, ဘၣ်မံၤမံၤအီၤ, တဲအဝဲ အဝဲလဲၤတဲဖုသးပှၢ်န့ၣ်နီၤ, တဲဒၣ်ဖု, ယဲ တဲဒၣ် ယဖံဟဲက့ၤပှ့ၤန့ၢ်ကျိတခိၣ်ယဲ တဲဒၣ်, မ့ၢ်ယကျိခိၣ်ဒ်လဲၤခးအီၣ်ဒ်ကဘၣ်န့ၢ်အီၣ်တၢ်ဟီတဲဒၣ်. တဘျီန့ၣ် ဖုသးပှၢ်န့ၣ်, ဖုသးပှၢ်န့ၣ်တဲအီၤနီၤ, ဒီးနကျိခိၣ်န့ၣ် ကျိမနုၤလီၤ. အဝဲထုးထီၣ်ဝဲနီၤ အစီၤဝဲယဲၢ်ဒ့လိာ်ဝဲ, အဝဲထုးထီၣ်ဝဲညါစှၤန့ၣ် အံၤဖုတဲသးကျိတခိၣ်အံၤဒၣ်, သးဖံဟဲက့ၤပှ့ၤန့ၢ်သးလၢတဝီပူၤန့ၣ်, မ့ၢ်န့ၣ် ဖုသးပှၢ်န့ၣ်ကွၢ် ဖုသးပှၢ်န့ၣ်နံၤဒၣ်နၤ, ဖု ဖုသၢပှၢ်န့ၣ်နံၤထီၣ်ဝံၤဒီး ဖုသၢပှၢ်တဲအီၤ ဒီးတၢ်လံၤဖိဒီး နကျိတခိၣ်ဒုးတၢ် နခးဖုဖုအ့ၣ်မး ဖုဖုအ့ၣ်တသွံၣ်ဒီးဘၣ်တဲဒၣ်, မ့ၢ်ဝံၤလဲၣ်နၤတဲဒၣ်, မ့ၢ်တဲဒၣ် နခးစီဒံး, တဘျီနီၤ အဝဲမနုၤလဲၣ်, အဝဲတဲဒၣ်မနုၤလဲၣ် ဖုသၢပှၢ်န့ၣ်, ဒီးခးနအ့ၣ်တသွံၣ်လီၤ, မ့ၢ်ပှီၢ်ဒုး သွံၣ်ခးဖျိးဝဲတဲဒၣ်, ဘၣ်ဖုသၢပှၢ်တဲအီၤ, သွံၣ်ခးဖျိးတန့ၢ်ဘၣ် ဖုဖုအ့ၣ်န့ၣ်တဲဒၣ် တဲဒၣ်မနုၤလဲၣ် နကိကိနခံပူၤဒံး ယခးစီဝဲဒံးတဲဒၣ်, ဘျီန့ၣ် ဖုသၢပှၢ်တဲအီၤ, အတၢ်လံၤဖိတဂၤအံၤ ဖုတဲအါဒီး တၢ်နာ်ဖုဖုယဲလဲၣ်, တဘျီန့ၣ်နီၤ ဖုသၢပှၢ်တဂၤန့ၣ် အဝဲလဲၤလီၤလၢအဝဲ တၢ်ဘျီပူၤနီၤ, အဝဲဘ့ၣ်လၢဖျီၣ်ခံဝံၤဒီး အဝဲအ့ၣ်ဆါလီၤတဘျုးဖးနၢ်ဒီး, အ့ၣ်ဆါတဘျုးဖးနၢ်ဝံၤဒီး ဖုသၢပှၢ်တဲအီၤခးဒံး, တဘျီန့ၣ် အဝဲဖီၣ်ထီၣ်ဝဲဒၣ်အကျိ, အကျိတူာ်ဝဲဒၣ် ကျိဖိန့ၣ် တမ့ၢ်ကျိန့ၣ် ကျိတူာ်ဝဲဒၣ်, အဝဲဖီၣ်ထီၣ်ဝဲအကျိဘၣ်နီၤ, အဝဲခးတဒဲးဝဲဒၣ် အဝဲခးဝဲခံထံၣ်တထံၣ်နီၤ, တၢ်ပိာ်ဝဲအံၤဒီး, အဝဲခးဝဲခံထံၣ်တထံၣ်ဝံၤဒီး, ဒ်သိးဒီး တသွံၣ်အီၤမးနီၤ, တသွံၣ်အီၤဝံၤဒီး ဖုသၢပှၢ်တဲအီၤ အံၤ ဖုဖုကပျးန့ၢ်ပျးနၤ, ဖုဖုအ့ၣ်န့ၣ် ဖုဖုအ့ၣ်န့ၣ် ပှၤခးလၢမ့ၢ်ပိၢ်နာ်က့သ့ၣ် တသွံၣ်အီၤမးနီၤ, ပှၤခးမ့ၢ်ပိၢ်နာ်က့သ့ၣ်တသွံၣ်ဘၣ်, တဘျီန့ၣ် ဖုသၢပှၢ်န့ၣ် က့ၤထုးထီၣ်ဝဲအကျိနီၤ စွါဒီးန့ၣ်, ဆဲးထီၣ်ဝဲဒၣ်ဖြါ, တဘျီန့ၣ် ဆ့ၣ်လီၤဝဲလိၤလိၤဒီး အအ့ၣ်ဒီးအအ့ၣ်န့ၣ်နီၤ, ခးဝဲဒၣ် ထံၣ်န့ၣ်နီၤ, အ့ၣ်ဖျိးညါန့ၣ် ဝါတလၢ်နီၤ ထံၣ်တၢ်သွံၣ်တၢ်သွံၣ်နီတမံၤဘၣ်, တဘျီအဝဲတဲဒၣ်ဖးမဲာ်ဝါန့ၣ်, န့ၣ်နထံၣ်ဧါန့ၣ်, ဖျီ, အသွံၣ်အိၣ်ဖျိးသွံၣ်အိၣ်မး, အဖးမဲာ်ဝါတဲမ့ၢ်ဒီးဖု နအ့ၣ်ဘၣ်ဒီးတကိးဖးဆူၣ်ညါဘၣ်ဒီး, မ့ၢ်တဲဒၣ်ဖုအ့ၣ်ဖုတကိးဆူၣ်မး, တဘျီန့ၣ်နီၤ, တဘျီန့ၣ် အဝဲတဲဒၣ် အဝဲဖုသးပှၢ်နီၤ, တဲဝဲဒၣ်ဖု, မ့ၢ်ကဲန့ၣ်အဝဲ နသိၣ်လိယၤ, နသိၣ်လိယၤသ့ဧါ, နသိၣ်လိယၤဒ်သိးပှၤခးကျိန့ၣ် မ့ၢ်နသိၣ်လိယၤသ့ဧါ, ယခးကျိတဘၣ်တဲဒၣ် ယခးကျိတပိၢ်ဒ်သိးနၤဒီး ယခးကျိဒ် အတခုၣ်ထီၣ်ယံာ်ဘၣ်တဲဒၣ်, ဘျီန့ၣ်ဖုသးပှၢ်တဲအီၤ, နမ့ၢ်ဘၣ်သးမၤလိဒီး တၢ်ဂ့ၢ်ကီတအိၣ်ဘၣ်တဲဒၣ် ဖုန့ၢ်ပျဲနၤ ညီလီၤ, ပှၤခးကျိဒ်တမ့ၢ်တၢ်ကီဘၣ်ဒၣ် ပှၤခးကျိဒ် ညီညီဖိတဲဒၣ်, နမ့ၢ်ဘၣ်သးခးကျိဒီးလၢဖုမ့ၢ်ချုးမးယါ ဖုကလဲၤကိးနၤဝံၤဒီး ကလဲၤကိးနၤလၢတၢ်ချၢမး ဖဲတဝီပူၤဒီး ခးကျိပိၢ်အါဒီး ပှၤတအဲၣ်ဘၣ် ခဲဝံၤဒီးပှၤကဟဲဒူအီၤ ပှၤကဟဲ အ့ၣ်န့ၢ်ပှၤမးနီၤ, ပှၤမၤသီၣ်ထီၣ်မၤသဲန့ၣ် ပှၤတအဲၣ်ဘၣ်အဃိန့ၣ်, လၢဖုမ့ၢ်ချုးမး ဖုကလဲၤကိးနၤလၢအဝဲပှၢ်ကတီၢ်န့ၣ် ဘၣ်န့ၣ်လဲၤခးအံၤ မၤသးခး, ဘၣ်န့ၣ်ဝဲတဲ အဝဲန့ၣ်မ့ၢ်ချုးမးနီၤ နဘၣ်လိၣ်လံယၤဘၣ် နမ့ၢ်ချုးမးဘၣ်ဒီး ဟဲကိးယၤယကလဲၤ ဖးမဲာ်ဝါန့ၣ်နီၤ, တဘျီန့ၣ် အဖံန့ၣ်ကိးကၠိအီၤနီၤ, ဝဲလံၤခွါ, ဘၣ်အဝဲကိးဒီးဘၣ်လဲၣ်ဖံ, ဟဲက့ၤလၢဖံအိၣ်ဒံးဧါ, ဘျီန့ၣ် ဖးမဲာ်ဝါန့ၣ်တဲဒၣ်ဖုန့ၣ် ဖု, ယကက့ၤဆိထီၣ်ယဖံကိးယၤလံ, ဘျီန့ၣ် အဝဲက့ၤလီၤနီၤ, က့ၤလၢဖံအိၣ်ဘၣ်ဒီး အဝဲက့ၤတဲဖံဘၣ်လၢမံမံယၤဖံနကိးယၤ, တဲဒၣ်အံၤတဲဒၣ်နဟဲဒွးလၢဖံက့ၤဒၣ်မ့ၢ်အိၣ်ပှဲၤပှဲၤဘၣ်ပှဲၤဆံလံလဲၣ်, ဘျီန့ၣ် အဝဲက့ၤလဲၤထီၣ်မးနီၤ အဝဲဒွးဝဲဒၣ်တဘး, ခံဘး, သၢဘး, လွံၢ်ဘး, ယဲၢ်ဘးနီၤ တုၤဖဲ 10 လီၤ, အလဲၤဆါန့ၣ် 10 မးနီၤ 15 ဘး, အပှ့ၤန့ၣ်လၢအလံၤခွါကျိတခိၣ်ဘၣ်လၢ လၢတၢ်အီၣ်တၢ်အီဟဲက့ၤပှ့ၤအီၣ်မးနီၤ, အဘျီန့ၣ် အလံၤခွါတဲအီၤ ဖံနတၢ်အံၤအိၣ် 10 လီၤမး, 10 လၢဘၣ်လံတဲဒၣ်, 10 ယါဒီး, ပှၢ်နီၤ အသုးကျိၣ်သုးစ့တအိၣ်အါဘၣ်ယဲန့ၣ် 10 လၢကသ့ၣ် 10 ညါနီၤ အဖံန့ၣ်တဲအီၤ, 10 ညါဒီး အိၣ်ဒၣ်ဝဲတဲဒၣ် လၢခဲမုၢ်ဆ့ၣ်မး ပကလဲၤထၢဒီးတၢ်တဃူတၢ်တဃာ်ဒီး, အံၤဒီးနဖီမ့ၢ်မံလံအီၤ, တဲဒၣ်ဖံ ယဖီမ့ၢ်မံလၢမုၢ်ဂီၤအံၤဒီး ပအီၣ်လၢာ်လံဒီး, ဒီးတၢ်တဟါညါန့ၣ် ပဘၣ်ဖီဒီးသ့ၣ်ဝဲဒၣ်, အဖံတဲအီၤ, တဘျီန့ၣ်နီၤ အဝဲသ့စၢမ့ၢ်တပၤလီၤ လၢအတပၢၤ တက့တခီတဖျၢၣ်န့ၣ်, အဝဲသ့ဃၢၤထီၣ်ဝဲဒၣ်တပၢၤဝဲနီၤ, အဝဲဒိထီၣ်ဝဲဒၣ်လၢလီၤဆီခိၣ်ဝဲနီၤ သ့ဃၢၤထီၣ်ဝဲမ့ၢ် သ့ဃၢၤထီၣ်ဝဲဘုဘ့ၣ်ဘုသးဝဲနီၤ လူလီၤဝဲဃဲမးန့ၣ် မၤခဲလီၤမူ မၤဒိဝဲဃဲ ဆ့ၣ်နီၤခီလၢ ဆ့ၣ်နီၤခီဝဲဃဲနီၤ တုၤမ့ၢ်လၢမ့ၢ်ကလါဝဲနီၤ အဝဲထိသံးဝဲ ထိသံးဝဲနီၤ ဃၣ်ဝဲဒ်န့ၣ်နီၤ, မ့ၢ်တဲဖိသၣ်ဖဲ 7 နံၣ် 8 နံၣ်ဒ်နီၤ ဖီအီၣ်မ့ၢ်မ့ၢ်သ့ဒ်ဘၣ်စံးဘျုးလံ ဒီးမၤဝဲကဲန့ၣ်နီၤ ဖီဝဲကဲန့ၣ်ဝံၤဒီး တၢ်တဲဒၣ် လၢမုၢ်ဆ့ၣ်ထီၣ်တနံၤဝဲနီၤ အဝဲတဲအဖံန့ၣ်နီၤ ဖံဧၢနီၤ အံၤဒုး ယလဲၤထၢဆူနၤ တၢ်တဃာ်ဒုး ကန့ၢ် 1 နၣ်ရံၣ် 2 နၣ်ရံၣ်လီၤ. သးကဘၣ်လဲၤထီၣ်ကၠိဒီးတဲဒၣ် ဖုသီခါအီၣ်မၢသးထီၣ်ကၠိ ဒီးတၢ်လံၤဖိတဲဒၣ်အံၤ ဖံဖံဖ့ၣ်လီၤနၤ အဝဲ ထၢၣ်တဖျၢၣ်ယါနီၤ. ဒီးအဖံဖ့ၣ်လီၤထၢၣ်ထါတဖျၢၣ်မးနီၤ. ထၢၣ်ထါတဖျၢၣ်န့ၣ်သ့ၣ် ပမ့ၢ်ဘၣ်တဲန့ၣ် အကဲဝဲဒၣ် ထၢၣ်လၢပျၢၤလၢကစၢၢ်လံမးနီၤ ထၢၣ်သူထၢၣ်ပူၤယဲန့ၣ်ဧါ. ဒီးဖံန့ၣ်ဖ့ၣ်လီၤလၢထၢၣ်ထါတဖျၢၣ် ဒီးအဝဲန့ၣ် လဲၤဝံၤဝဲနီၤ. လဲၤဝံၤဝဲဘျီနီၤ တၢ်တဲဒၣ်မနုၤလဲၣ် ထၢၣ်သူထၢၣ်ပူၤတဖျၢၣ်နီၤ ဒုး နတဲဒၣ်တၢ်ကတိၤမ့ၢ်ဘၣ်န့ၣ် အဝဲဟဲထီၣ်နီၢ်ကီၢ်မးနီၤ. ဒီးအဝဲလဲၤထီၣ်ကၠိလီၤနီၤ. လဲၤမးနီၤ လဲၤထၢက့ၤဝဲဒၣ်ဖံတၢ်တဃာ်န့ၣ် 1 နၣ်ရံၣ် 2 နၣ်ရံၣ်နီၤ တုၤဖဲ 8 နၣ်ရံၣ်ကဲန့ၣ်မးနီၤ မုၢ်ထီၣ်ထီၣ်တစဲးဘၣ်ဒီး အဝဲတဲအဖံန့ၣ် ဖံဧၢ အံၤဒ်သးကလဲၤလၢကၠိလီၤန့ၣ် သးကလဲၤလၢကၠိလီၤ. တဘျီန့ၣ်နီၤ အဝဲလဲၤလီၤနီၤ. တဘျီန့ၣ် အဖံန့ၣ်လဲၤထၢဝဲဒၣ်တၢ်တဃာ်တဂၤလီၤ. ဘျီဒီးအဝဲလဲၤလၢကၠိန့ၣ်နီၤ. လဲၤဘျီန့ၣ်နီၤ အဝဲလဲၤကွၢ်ကၠိလၢကျဲခိၣ်ထီၣ်န့ၣ် တဘျီန့ၣ် ပှၤတကိးန့ၢ်အီၤနီတဂၤဘၣ်နီၤ ပှၤကၠိဖိသ့ၣ်တဖၣ်န့ၣ်ထံၣ်အီၤ သနာ်က့သ့ၣ်ပှၤတကိးန့ၢ်အီၤနီတဂၤဘၣ်. တဘျီန့ၣ်နီၤ ဖုသီခါဟဲလၢလီၢ်ခံန့ၣ် ဖုသီခါတီၢ်ဝဲဒၣ်အကျိခံန့ၣ် ဖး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 ဘျီန့ၣ် အဝဲကွၢ်လီၢ်ခံ ဘျီန့ၣ် အဝဲတဲဒၣ်ဖုသီ ဒီးဖုသီခါ သးဟဲထီၣ်ကၠိဒီးတဲဒၣ် ပှၤကၠိဖိသ့ၣ်တဖၣ်အံၤဒီး တကိးန့ၢ်သးနီတဂၤ မ့ၢ်ကလီၤ ယတကဲပှၤကၠိဖိဒံးဘၣ်ဟီဧါ အဝဲစံးဝဲဒၣ်ဖုသီခါန့ၣ် ဖုသီခါတဲအီၤ တၢ်လံၤဖိဒီး နလဲၤဝၢ်လီၤသ့တဲဒၣ် အကဲဒၣ်နဟဲထီၣ်ကၠိဒီးမ့ၢ်လဲၤဝၢ်လီၤယါ မၤတဂၤမးတလဲၤကိးနၤဘၣ်. တဘျီန့ၣ်နီၤ အဝဲဖးမဲာ်ဝါန့ၣ်လဲၤဝၢ်လီၤ. တဘျီနီၤ ဖးမဲာ်ဝါန့ၣ် အဝဲလဲၤဝၢ်လီၤဝဲဖဲကၠိဘၣ်နီၤ တၢ်တဲဒၣ်ပှၤကၠိဖိသ့ၣ်တဖၣ်န့ၣ် ကွၢ်ထံဝဲတဂၤ တဂၤတဂၤနီၤ လၢဃုာ်လၢအဝဲသထ့ဖိမုၣ်ဧါ စီၤပၤဖိမုၣ်ဧါ နီၢ်ဘဲဝါန့ၣ်မးနီၤ ကွၢ်ထံအီၤတဂၤတဂၤနီၤ. ဖဲန့ၣ် ပမ့ၢ်ဘၣ်တဲန့ၣ် မနုၤလဲၣ် ဖးမဲာ်ဝါန့ၣ်မးနီၤ အဝဲပှၤကွၢ်တလီၤလီၤနီၤ ဘၣ်မနုၤဃိလဲၣ် အမဲာ်သၣ်ချံန့ၣ်တလီၤဂာ်ပှၤကညီဘၣ်. ဒီးဖးမဲာ်ဝါန့ၣ်နီၤ အဝဲ ပမ့ၢ်ဘၣ်တဲန့ၣ် ဖဲအဝဲလဲၤဆ့ၣ်နီၤဝဲဖဲခူတဘ့ၣ်န့ၣ်မးနီၤ အလဲၤဆ့ၣ်နီၤဝဲဒၣ်ဖဲခူတဘ့ၣ်န့ၣ် အဖီခိၣ်န့ၣ်ဟီဒီး ပှၤကညီလၢကဟဲဆ့ၣ်နီၤဘူးဒီးအီၤတအိၣ်ဘၣ်မးနီၤ. ဖဲအဝဲလဲၤဆ့ၣ်နီၤဝဲဖဲတုၤဝဲဖဲ ခူတဘ့ၣ်န့ၣ်မးနီၤ ပှၤကၠိဖိသ့ၣ်တဖၣ်န့ၣ် လဲၤအိၣ်ဝဲလၢခူလၢဃၣ်ဃၢၤလၢတဘျီနီၤ ပှၤတမၤဘူးနီတဂၤဘၣ်. တဘျီနီၤ အဝဲအသးဆံးနီၤ ဒီးပမ့ၢ်ဘၣ်တဲဖဲနီၤ ပကတဲဖဲမနုၤလဲၣ် ဒ်သိးနၤယၤပှၤသ့ၣ်မးနီၤ ပထီၣ်ကၠိပသကိးသ့ၣ်တဖၣ်န့ၣ် မ့ၢ်တရ့ပှၤဘၣ် ပရ့အသုနာ်က့သ့ၣ်နီၤ အသုမ့ၢ်တခဲပှၤဘၣ်န့ၣ် ပတူၢ်ဘၣ်တမုာ်ယံၤဘၣ်နီၤ. အဃိသတးန့ၣ်နီၤ ဒ်သိးဒီးဖးမဲာ်ဝါနီၤ ထီၣ်ကၠိမးနီၤ တၢ်တဲဒၣ် အသးအိၣ်တၢ်မၤလိ သနာ်က့သ့ၣ် အသမူသကိးသ့ၣ်တဖၣ်န့ၣ်ဟီဒီး ကွၢ်တလီၤမးနီၤ တအဲၣ်ဒိးရ့အီၤဘၣ်အဃိန့ၣ် အဝဲထီၣ်ကၠိန့ၣ်ဒ်သိးဒီးပှၤထီၣ်ကၠိ တီၤတချါန့ၣ်အိၣ်တဂၤလီၤကဲန့ၣ်မးနီၤ. ဒီးဖးမဲာ်ဝါန့ၣ် သးဆံးနီၤ သးဆံးနာ်က့သ့ၣ်မၤတဘၣ်ဘၣ်. ဒီးအဝဲထီၣ်ကၠိလီၤနီၤ ထီၣ်ကၠိထီၣ်ကၠိဝံၤဒီး တၢ်တဲနီၤ ထီၣ်ကၠိန့ၣ်တနွံခံနွံမးနီၤ အကဲဝဲဒၣ် ပှၤကဘၣ်လဲၤ ပှၤကဘၣ်လဲၤ မ့ၢ်စဲးလီၤပသးမးနီၤ လၢတၢ်မဲာ်ညါန့ၣ် ဒီးအဝဲမ့ၢ်လဲၤထီၣ်ကၠိမးနီၤ ထီၣ်တၢ်မဲာ်ညါဝံၤဒီး အဝဲလဲၤထီၣ်ကၠိန့ၣ်နီၤ လဲၤဝဲဒ်သိးဒီးပှၤမဲာ်တၢ်ချံထံၣ်တၢ်ဘၣ်န့ၣ်မးနီၤ အဝဲဟးတီဝဲနီၣ်က့ၤဝံၤဒီး အဝဲလဲၤတဲနီၤ တဲဝဲဒၣ် အဝဲလဲၤထီၣ်ဝဲတၢ်မဲာ်ညါမးနီၤ အဝဲကိးလီၤအမံၤနီၤ တဲဒၣ်ယၤနီၤ ပှၤကိးယၤလၢ ဖးမဲာ်ဝါ ဒီးယအိၣ်လၢနီၤ သဝီချၢကတီၢ်တစဲးဖိ လၢသဝီဃၢၤတစဲးဖိ ဒီးယသးအိၣ်တၢ်မၤလိ ဒီးယဆိကမိၣ်ယမ့ၢ်ဒိၣ်န့ၣ် ယကကဲထီၣ်ဝဲဒၣ် ပှၤကညီလၢအကူၣ်ဘၣ်ကူၣ်သ့တဂၤ တဘျီန့ၣ် ပှၤကၠိဖိသ့ၣ်တဖၣ်နံၤဘၣ်လီၤနီၤ. ပှၤကၠိဖိသ့ၣ်တဖၣ်န့ၣ် အတဲကသူဝဲသးနီၤ တဲကသူဝဲသး မဲာ်သၣ်ချံတထံၣ်တၢ်မနုၤတထံၣ်တၢ်ဘၣ်သးကဲလၢပှၤကူၣ်ဘၣ်ကူၣ်သ့ယဲၢ်တဲဒၣ်. တဘျီန့ၣ်နီၤ အဝဲနၢ်ဟူဝဲနီၤ ပှၤတဲဒၣ်မူတူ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  တဘျီန့ၣ်နီၤ ဖးမဲာ်ဝါန့ၣ်နီၤ အဝဲတဲဒၣ်ကဘီနီၤ အဝဲဟဲက့ၤလီၤဆ့ၣ်နီၤလၢလီၢ်လီၤ. ဖဲအံၤနီၤ မ့မ့ၢ်လၢအဝဲသထ့ဖိမုၣ်နီၤ စီၤပၤဖိမုၣ်နီၢ်ဘဲဝါတဂၤန့ၣ်နီၤ မ့ၢ်တၢ်အိးထီၣ်သူၣ်အသးကလဲၣ်သ့ၣ်ညါဘၣ်နီၤ. တဘျီန့ၣ်နီၤ အဝဲ တုၤမ့ၢ်လၢအဝဲနၢ်ဟူထီၣ်ဝဲဒၣ်မနုၤလဲၣ် ဖးမဲာ်ဝါအတၢ်ကတိၤဘၣ်နီၤ ဒ်သိးဒီးအဝဲသးအီၣ်သးကလဲၣ်သ့ၣ်ညါဘၣ်နီၤ. အဝဲလဲၤဆ့ၣ်နီၤတဲလၢဖးမဲာ်ဝါဃဲ ဖးမဲာ်ဝါတုၤမ့ၢ်လၢနီၤ အဝဲပှၤတဂၤလၢအအဲၣ်ဘၣ်ဝဲဒၣ် ဟဲတဲဒၣ်လီၤအီၤဘၣ်ဒီး ဒ်သိးဒီးအသူၣ်မုာ်သးမုာ်အံၤနီၤမးနီၤ. အသူၣ်မုာ်သးမုာ်ဘၣ်ဒီး အဝဲတဲဒၣ်အံၤလီၤနီၤ လဲၤနုာ်လီၤဝဲဘၣ်ဒီး ဖးမဲာ်ဝါတဲအီၤနီၤ တဲဒၣ် တဲအဝဲတဲမးနီၤ နမံၤယၤလဲၣ် ပှၤကိးနမံၤယၤလဲၣ်. ယၤန့ၣ်ပှၤကိးယမံၤလၢနီၢ်ဘဲဝါမးနီၤ. နီၢ်ဘဲဝါ အီနီၢ်ဘဲဝါ တဲဝဲဒၣ်မနုၤလဲၣ် နၤတဂၤအံၤ နဟဲရ့ယၤဖးဘူၣ်ညါအီၤ ပှၤကၠိဖိသ့ၣ်တဖၣ်အံၤမး ဟဲရ့ တဟဲရ့ယၤနီတဂၤဒီး နဟဲရ့ယၤ နဆိကမိၣ်ဘၣ်ယၤလဲၣ်. ခဲအံၤဒီးပှၤကွၢ်တလီၤနၤ နပီသကိးလီၤယၤဒီး ပှၤကွၢ်တလီၤနၤမးနီၤ. ယဘၣ်ယိၣ်လၢပှၤကၠိဖိဃၣ်ဃၢၤသ့ၣ်တဖၣ်န့ၣ် ပကွၢ်တလီၤနၤအဃိန့ၣ် တဘၣ်လိၣ်ဟဲရ့ယၤတဂ့ၤနီၤ ယကအိၣ်တဂၤလီၤ. ဘျီနီၢ်ဘဲဝါတဲအီၤ တဲဒၣ် ပှၤကဲထီၣ်ပှၤခူပှၤကညီန့ၣ် ပတဘၣ်တဲအါယဲန့ၣ်ဘၣ်. ပှၤတဲအါယဲန့ၣ်န့ၣ် ပှၤတဲအါယဲန့ၣ်န့ၣ် အါတက့ၢ်န့ၣ် ပှၤပာ်မၤပှၤသး ပှၤတအဲၣ်ဒိးရ့ပှၤညီဘၣ်အဃိန့ၣ် ပှၤတဲအါယဲန့ၣ်လီၤ. တဘျီန့ၣ် အဝဲဖးမဲာ်ဝါဒီး အတၢ်ကမၣ်မးနီၤ အဝဲတဲ အတဲဒၣ်ဘၣ်လၢအတၢ်ကမၣ်အဃိန့ၣ် အဝဲတဲတဘၣ်လၢၤဒီး အတဲကွၢ်နၤလီၤ နမ့ၢ်ဘၣ်သးရ့ဒီးရ့ နမ့ၢ်တဘၣ်သးရ့ဘၣ်ဒီး အိၣ် အိၣ်လၢနလီၢ်နကျဲနီၤ. အဝဲတဲဝဲကဲန့ၣ်ဘျီဒီး တၢ်တဲနီၤ လၢခံဘျီနီၤ ဖးမဲာ်ဝါဒီးနီၢ်ဘဲဝါန့ၣ်နီၤ အသုးကဲထီၣ်သကိးလီၤ. တဘျီန့ၣ်နီၤ အဝဲကၠိပျၢ်ဝဲနီၤ တုၤလၢတၢ်မၤလိပျၢ်ဝဲန့ၣ်နီၤ အဝဲဖးမဲာ်ဝါအဖံန့ၣ် ဟဲအိၣ်ခိးလၢကၠိမဲာ်ညါနီၤ လဲၤထၢၣ်သွံဖးဟးဒီးအိၣ်တဖျၢၣ် အဖံန့ၣ် မ့ၢ်ဘၣ်တဲန့ၣ်နီၤ ပှၤတၢ်တအိၣ်တၢ်တယံာ်ဘၣ်နီၤ ပှၤမၤလၢအီၣ်လ့ဟါယဲန့ၣ် အါတက့ၢ်န့ၣ် အသုဆ့ကၤန့ၣ် ညါမူညါပြဲးဘျီဒီး ဘၣ်အၢဘၣ်သီကဲန့ၣ်မ့ၢ်နီၤ. တဘျီန့ၣ်နီၤ ဖးမဲာ်ဝါန့ၣ် အဝဲက့ၤလၢအဝဲ အဟံၣ်နီၤ က့ၤယီၤန့ၢ်ဝဲဒၣ်အဖံ အဝဲတၢ်တဃးတတဲနီၤ အဖံထၢန့ၢ်ဝဲဒၣ်တၢ်တဃးတတဲညါဒံးဧါ. အဖံထၢန့ၢ်ဝဲတၢ်တဃးတတဲဝဲနီၤ တၢ်တဲဒၣ်မ့ၢ်ဘၣ်တဲန့ၣ် အဝဲက့ၤယီၤဝဲလီၤ. ဖးမဲာ်ဝါန့ၣ်က့ၤယီၤဝဲတုၤလၢအဟံၣ်မ့ၢ်နီၤ က့ၤပာ်လီၤဝဲဃဲ တဘျီန့ၣ်နီၤ အဝဲက့ၤပာ်လီၤဝဲနီၤ တၢ်တဲဒၣ်သ့ၣ်ဃၢၤထီၣ်မ့ၤတပၢၤဝဲဒီး သ့ၣ်ဃၢၤထီၣ်ဘုသးဝဲနီၤ အဝဲဒိအီၣ်ဒီးကဲန့ၣ်နီၤ ဒီးအဝဲဘံးဝဲအဖံန့ၣ်နီၤ လဲၤက့ၤဘံးဝဲအဖံဝဲဒီးအဝဲအဖံသံကွၢ်အီၤနီၤ တဲဝဲဒၣ် တၢ်လံၤဖိ တနံၤညါအံၤဒီးတဲဒၣ် နလဲၤထီၣ်ကၠိထီၣ်ကီၢ်ဒီး မ့ၢ်နမၤလိန့ၢ်မနုၤလဲၣ်. တၢ်နံၤညါတဲဒၣ် ဖုသီခါအီၣ်မၢ interview လိာ်သးမး အီၣ်မၢမ့ၢ်စဲးလိာ်သးလၢပှၤကၠိဖိမဲာ်ညါဘျီဒီး မၤလံာ်မၤလဲၢ်တဖျၢၣ်ခံဖျၢၣ်ဒီးဝံၤလၢမၤတဲဒၣ် တၢ်ဃၣ်ဃၢၤတအိၣ်နီတမံၤမး. ဘၣ်န့ၣ်အဝဲတဲဝဲဒၣ် အဖံတဲအီၤမးနီၤ အဖံတဲအီၤ ဒီးတၢ်လံၤဖိဒီး နထီၣ်ကၠိဒီးမ့ၢ် နထီၣ်ကၠိမုၢ်ယၤ ဘၣ်န့ၣ် ဖးမဲာ်ဝါန့ၣ်ဆိကမိၣ်ထီၣ်ဝဲဒၣ် တၢ်အံၤမ့ၢ်တဲလၢတမုာ်ဘၣ်ဒီး ယဖံတပျဲထီၣ်ယၤကၠိလၢၤဘၣ်. ယမ့ၢ်တဲလၢမုာ်ဒီးနီၤ သုးမုၢ်သကိးလၢတီၢ်ပူၤသ့ၣ်တဖၣ်န့ၣ်ဒီး တရ့ယၤနီတဂၤ မၤတဘၣ်ဘၣ် ယကတဲတၢ်မ့ၢ်တၢ်တီဒ်နီၤ. ဖးမဲာ်ဝါန့ၣ်ဆိကမိၣ်ထီၣ်ဝဲဒၣ်နီၤ. တဘျီန့ၣ်အဝဲတဲဒၣ်အဖံနီၤ ဖံထီၣ်ကၠိဒီး မုာ်ဒုမုာ်မး သနာ်က့သ့ၣ် သုးမုၢ်သကိးသ့ၣ်တဖၣ်န့ၣ် တဟဲရ့ယၤနီတဂၤဒီး ပှၤဟဲရ့ယၤအိၣ်တဂၤလီၤမး ပှၤဟဲရ့ယၤတဂၤန့ၣ် အပိာ်မုၣ်နီၢ်ဆိ အမံၤလၢ အဝဲနီၢ်ဘဲဝါ အဖံန့ၣ်ဖုးဘၣ်ယၤအသးဒီးနီၤ. တဘျီန့ၣ်အဖံန့ၣ်ကတဲအီၤဒုးတဲအီၤတဘူၣ်ဘၣ်နီၤ. အမ့ၢ်တဲအီၤဒုးလၢခံဒုး အလံၤဖိန့ၣ် တရ့လၢၤဘၣ်မးနီၤ. ဘၣ်မနုၤအဃိလဲၣ် လၢအဝဲ အနီၢ်ဆံးခါ ကအိၣ်ဖဲ 4 နံၣ် 5 နံၣ်ခါန့ၣ်ဟီဒုး အဖံတဲအီၤလၢမနုၤလဲၣ် ဘၣ်ဃးဒီးပှၤတူၢ်ဒိၣ်ကီးဒိၣ် ပှၤဒိၣ်ဒိၣ်ဒိၣ်ဆံး အဖိအလံၤအဘူးအတံၢ်အဆွေမျိုးန့ၣ် တဘၣ်လိၣ်လဲၤရ့သကိးလၢၤဘၣ်နီၤ. အဖံန့ၣ်မၢလီၤအီၤကဲန့ၣ်အဃိန့ၣ် အဖံမ့ၢ်တဲအီၤလၢပှၤဒိၣ်ဒိၣ်ဒိၣ်ဆံးအဃိဒီး အဝဲတလဲၤရ့ဝဲလၢၤဘၣ်မးနီၤ. ဒီးအဖံအီၤဒုးကွၢ်န့ၢ်ဒၣ်လၢအဂီၢ်အံၤနီၤ ပှၤရ့အီၤဒုးအိၣ်တဂၤလီၤနီၤ အိၣ်တဂၤဖဲ အဝဲမ့ၢ်လဲၣ်နီၢ်ဘဲဝါန့ၣ်လီၤနီၤ ကဲဝဲဒၣ်သထ့စီၤပၤဖိမုၣ်မးနီၤ. အဃိသတးန့ၣ်နီၤ အဝဲတဲလၢအဖံဝဲနီၤ အဖံန့ၣ်မံဘၣ်အသး အဖံမံဘၣ်သးဝဲ အဝဲစံၣ်လီၤဝဲနီၤ အဝဲလဲၤလီၤလၢအဝဲ အဟံၣ်ကပၤဖုသးပှၢ်တဂၤန့ၣ်အိၣ်န့ၣ် တဘျီန့ၣ် အဝဲလဲၤကိးဝဲနီၤ ဝ့ၢ်ဖု ဝ့ၢ်ဖု ဘၣ်န့ၣ်အဖုန့ၣ် ကိးဆၢ ဘၣ်လၢတၢ်လံၤဖိ ယဲဟးလၢနအိၣ်ဝဲ ယကဟဲတဲတၢ်တမံၤတဲဒၣ် ဒီးနကဟဲတဲဖုမနုၤလီၤ တဲသု ဟဲလၢဖုဖုအိၣ်သု တဘျီန့ၣ် အဝဲ ဖးမဲာ်ဝါန့ၣ် အဝဲလဲၤထီၣ်လၢဖုအိၣ်လီၤ လဲၤထီၣ်လၢဖုသးပှၢ်န့ၣ်အိၣ်န့ၣ် လဲၤဝဲဒီးအဝဲတဲဒၣ် အဝဲတဲဖုဧၢ အံၤတၢ်တနံၤညါမး ယထီၣ်ကၠိမုၢ်တံၢ်တဲဒၣ် ယထီၣ်ကၠိညါ အဝဲယထီၣ်ကၠိဒ် မ့ၢ်ဘၣ်တဲတၢ်တနံၤညါမး ယထီၣ်ကၠိမုၢ်ကတၢၢ်လီၤ လၢအပူၤကွံာ်ယထီၣ်ကၠိန့ၣ် တမုာ်ဘၣ်ယၤဧါ ဒီးအဖုတဲအီၤဘၣ်လီၤ လၢအပူၤကွံာ်ယထီၣ်ကၠိန့ၣ် ပှၤတဟဲရ့ယၤနီတဂၤဘၣ်တဲဒၣ် ဘၣ်ဒီးတၢ်တနံၤ ဖဲတၢ်တနံၤညါဟီဒီး ပှၤဟဲရ့ယၤအိၣ်တဂၤမး ပှၤဟဲရ့ယၤတဂၤန့ၣ်ဟီဒီး အကဲဝဲဒၣ်ပှၤတဂၤလၢယအဲၣ်ဘၣ်အီၤမး အဒိၣ်ဝါမုၢ်ဂ့ၤမးတဲဒၣ် ညါဝါကျိ မ့ၢ်ဧါ ဘၣ်န့ၣ်အဖုတဲအီၤနီၤ အဖုတဲအီၤ ဒီးနတၢ်န့ၣ်မၤကွၢ်မၤကွၢ်အီၤ ခဲကအုဒီး နကဘၣ်ဖုးလၢအဝဲ ပှၤဒိၣ်ကျိၣ်ဒိၣ်စ့နီၤ ခဲနမ့ၢ်ဘၣ်ဖုးလၢပှၤဒိၣ်ကျိၣ်ဒိၣ်စ့နီၤ ပှၤတူၢ်ဒိၣ်ကီးဒိၣ်အဖိအလံၤဒီး ခဲကအုဒီး နမၤတဘၣ်ဘၣ် တၢ်လံၤဖိဧၢ တဘျီန့ၣ်နီၤ အဝဲ ဖးမဲာ်ဝါတဲဝဲဒၣ်မနုၤလဲၣ် အဖံ ဖုသးပှၢ်န့ၣ် တဲဝဲဒၣ်ဖုသးပှၢ်န့ၣ် တဲဝဲဒၣ်တဘၣ်လိၣ်ကိၢ်ဘၣ်ဖုဧၢ တဲဒၣ်တၢ်ဂ့ၢ်တခါအံၤတၢ်မၤပြဲးဒံးဒၣ် ပှၤလၢသးအဲၣ်တဂၤန့ၣ် ဘၣ်ဂ့ၤပှၤဒိၣ်ကျိၣ်ဒိၣ်စ့ဂ့ၤ ဘၣ်ဂ့ၤ ပှၤဖှီၣ်ပှၤယာ်ဂ့ၤ တဲဒၣ်တၢ်အဲၣ်န့ၣ်တၢ်အဲၣ်လီၤဖု ကွၢ်လၢနမၤဘၣ်န့ၣ် အဖုတဲအီၤ တဘျီန့ၣ်နီၤ အဖုန့ၣ်တတဲအါတဲစှၤလၢၤဘၣ်ဘၣ်နီၤ အဖုန့ၣ်တဲအီၤ တၢ်လံၤဖိတဲဒၣ် တၢ်တဟါညါဒ်ဖုတချုးဘၣ် ဖုကဘၣ်လဲၤ ဃုခးအီၣ်တပ့ၤဒၣ် ကၠိဖိဒီးဖုလဲၤလီၤအံၤ ဖုကတဲာ်ကတီၤဝဲဒၣ် တၢ်တဝံၤဒံးဘၣ် ဖုကတဲာ်ကတီၤတၢ်မ့ၢ်ဝံၤန့ၣ် ဖုလဲၤလီၤ တဘျီန့ၣ်နီၤ အဝဲန့ၣ် ပမ့ၢ်ဘၣ်တဲန့ၣ် ဖးမဲာ်ဝါန့ၣ်က့ၤလၢအဖံအိၣ်လီၤ က့ၤလၢအဖံအိၣ်ဘၣ်ဒီး အဝဲတဲဒၣ်အဖံန့ၣ်နီၤ တဲဒၣ်ဖံဧၢ တဲဒၣ်မနုၤလဲၣ် တဟါညါအံၤဒုး အီၣ်ဘၣ်စၢၤမ့ၢ်တၢ်တိၢ်တၢ်ကျဲၤယဲလီၤနီၤ လၢနီၢ်တဟါဒီးမး ပကအီၣ်ကဒီးတၢ်အီၣ်ဝံတၢ်အီၣ်ဆၢယၤ တဘျီန့ၣ်အဖံတဲအီၤ ဒီးတၢ်လံၤဖိဒီး ပအီၣ်ယဲမးမးလီၤမးတဲဒၣ် နလဲၤထံၣ်တၢ်အီၣ်ဝံတၢ်အီၣ်ဆၢဖိလီၤ. တဲဒၣ်တမ့ၢ်ဘၣ်ဖံဧၢ, အကဲဝဲဒၣ်ဖုသးပှၢ်ဖဲဖံဟံၣ်ကပၤတဂၤအံၤ, အကတဲယၤလၢအကလဲၤဃုခးအါထီၣ်မးနီၤ. အဃိသတးန့ၣ် ဆိကမိၣ် အမ့ၢ်ဟဲက့ၤဒီး ဘၣ်သ့ၣ်သ့ၣ်ဒီး ပကအီၣ်ဘၣ် အဝဲကသူဟီၣ်ဘီၣ်မးနီၤ. အဃိန့ၣ် ယတဲနၤလၢ တဟါညါအံၤန့ၣ် အီၣ်ဆိဝဲပှဲၤအံၤ ကဲန့ၣ်လီၤ. တဘျီန့ၣ်နီၤ ဖးမ့ၢ်ဝါန့ၣ်နီၤ တဲဖံမး ဖံတၢ်အၢ မ့ၢ်ကဲန့ၣ်ကဲန့ၣ်ယါ. တဘျီနီၤ အဝဲအီၣ်တကိးအီၣ်တကိးမ့ၢ်ဘၣ်ဒီး အသုမံနီၤနီၤ ဟါလီၤခီဘၣ်ဒီး တုၤလၢမုၢ်ဝါထီၣ်ဘၣ်နီၤ ဖုသးပှၢ်န့ၣ် တဟဲက့ၤပၢၢ်ဒံးဘၣ်နီၤ အဝဲအိၣ်ခိးဝဲဒၣ်. ဘၣ်ဒီးအဝဲတဲဒၣ်ဖံ ဒီးဖံဒီး ဖုသးပှၢ်တဂၤဒီး တဟဲက့ၤပၢၢ်နီတဘျီယဲလီၤ. မၤကဲလီၤအံၤ မၤဘၣ် ဘၣ်ဖုတဲအီၤ အဖံတဲအီၤမးနီၤ, ဒီးမၤဘၣ်ဒၣ် နၣ်ရံၣ်ကဘၣ်ဒၣ် ပကဘၣ်လဲၤလၢကၠိလၢကီၢ်ဒီး ပကဘၣ်လဲၤဃုထၢတၢ်ဒီး ပတၢ်ဖံးတၢ်မၤအိၣ်ဒီး တၢ်တမ့ၢ်လၢပဘၣ်အိၣ်ခိးဝဲဒၣ်အီၤဘၣ်. ဘၣ်ဒီးအဝဲတဲဒၣ်အဖံန့ၣ်မးနီၤ, တၢ်မ့ၢ်ကဲထီၣ်ပတအိၣ်ခိးလီၤဘၣ် ပအီၣ်မ့ၤအီထံဘၣ်ဒီးပလဲၤလီၤ. တဘျီန့ၣ်နီၤ သုအီၣ်မ့ၤအီထံဘၣ်ဒီးလဲၤလီၤနီၤ, လဲၤကၠီၤန့ၢ်ဒၣ်အဖံတဲသုတဖျၢၣ် လဲၤဘၣ်ဒီးလဲၤတုၤလၢ အဝဲတုၤဖဲကၠိဘၣ်နီၤ, အဝဲဖ့ၣ်လီၤဝဲဒၣ်အဖံတဲဘၣ်ဒီးအီၤန့ၣ် အဝဲလဲၤထီၣ်ကၠိလၢကၠိပူၤလီၤ. တလဲၤထီၣ်လၢကၠိပူၤနီၤ တၢ်တဲဒၣ်လၢ အဝဲနီၢ်ဘဲဝါန့ၣ်မးနီၤ ဟဲဘိၣ်ဝဲဒၣ်မ့ၤ ဟဲဘိၣ်ဝဲဒၣ်တၢ်အီၣ်ခံခါမးနီၤ, လၢဖးမဲာ်ဝါဂီၢ်တခါဝံၤဒီးလၢအဂီၢ်တခါ ထီၣ်ကၠိလီၤနီၤ. တၢ်တဲန့ၣ် အဝဲဆ့ၣ်နီၤဘူးဝဲလၢ ဖးမဲာ်ဝါန့ၣ်နီၤ, မ့မ့ၢ်လၢအဝဲပှၤကၠိဖိခွါသ့ၣ်တဖၣ်န့ၣ်ဒီး ကွၢ်တလီဝဲဒၣ်အီၤလၢကၠီနီၤ, ကွၢ်တလီဝဲဒၣ် နီၢ်ဘဲဝါန့ၣ်နီၤ, ကွၢ်တလီဝဲဒၣ်နီၢ်ဘဲဝါလီၤနီၤ, တအဲၣ်ဒိးရ့သကိးလၢၤဘၣ်. စးထီၣ်ဖဲန့ၣ်နီၤ ဖးမဲာ်ဝါန့ၣ် ထီၣ်ကၠိနီၤ သူၣ်ဖှံသးညီ တဘျီန့ၣ်နီၤ အဝဲ ဘၣ်လၢဝဲမုၢ်ထူၣ်တၢ်အီၣ်မးနီၤ, မုၢ်ထူၣ်တၢ်အီၣ်ဝံၤဒီး နီၢ်ဘဲဝါန့ၣ်နီၤ ဟဲကၠီၤန့ၢ်ဝဲဒၣ်တၢ်အီၣ်တခါနီၤ. မ့မ့ၢ်ဖးမဲာ်ဝါဒီး ဟဲဘိၣ်ဝဲဒၣ်မ့ၤလၢကီၢ်တဲၢ်ပူၤမးနီၤ, ကီၢ်တဲၢ်ပူၤတဘိလီၤ, ယီၤကဲကျီဝဲဃုာ်ဒီးတၢ်တူၢ်တၢ်ရ့ ဖဲန့ၣ်လၢကၠီ တဘျီန့ၣ်နီၤ အဝဲဟဲမးနီၤ အီၣ်မ့ၤအီထံ ဘၣ်လၢပှၤအီၣ်မ့ၤမုၢ်ထူၣ်လီၤမးနီၤ, မုၢ်ထူၣ်လီၤဝံၤဒီး ပှၤအီၣ်မ့ၤဝံၤဒီး နီၢ်ဘဲဝါန့ၣ် ဟဲဝံၤဒီး ဟဲယိၤလီၤဝဲဒၣ် တၢ်အီၣ်တခွးနီၤ. အဝဲတဲဒၣ် အံၤဖးမဲာ်ဝါ တၢ်ခါအံၤနတၢ် ဘၣ်ဖးမဲာ်ဝါကွၢ်ထီၣ်မ့ၢ် ယတၢ်တမ့ၢ်ဘၣ်တဲဒၣ် ယတၢ်အိၣ်လံဟီ ယအီၣ်လံဒီး ယတၢ်အိၣ်လံဟီ, မ့ၢ်ဘၣ်တၢ်ခါယဟဲကၠီၤန့ၢ်နၤ ယဟဲကၠီၤန့ၢ်နၤနဂီၢ်တခွး ယဂီၢ်တခွးမး. ဘၣ်ဒီးဖးမဲာ်ဝါန့ၣ် ဝၤခိၣ်တၢ်ခံကြဲးကြဲးကြဲးဝဲတဲဒၣ် နဟဲကၠီၤန့ၢ်ယၤဒီး ယတဟဲကၠီၤန့ၢ်နၤတၢ်နီတမံၤဘၣ်ဒီးမၤယဲလီၤ. ဘၣ်နီတမံၤဘၣ်တဲဒၣ် အီၣ်အံၤဖဲအီၣ်န့ၣ်နီၤ အီၣ်တဲအတဲကၢ်တဂ့ၤ. တဘျီန့ၣ်နီၤ အသုဆ့ၣ်နီၤအီၣ်ဝဲ တၢ်အီၣ်လၢနီၢ်ခိၣ်န့ၣ်နီၤ အီၣ်ဝဲအီၣ်ဝဲဝဲနီၤ ကၠိထီၣ်ဝဲက့ၤထီၣ်တၢ်ကၠိ တဘျီန့ၣ် ကၠိပျၢ်ဝဲနီၤ အဖံန့ၣ် ဟဲအိၣ်ခိးဒ်သိးလၢညါလီၢ်လီၢ်လီၤနီၤ. ဟဲအိၣ်ခိးဒ်သိးလၢညါလီၢ်လီၢ်ဝဲနီၤ အဝဲက့ၤယီၤန့ၢ်ဝဲဒၣ်အဖံတၢ်တခါတဘိနီၤ က့ၤကဒီးဝဲလၢဟံၣ်လီၤ. ဒီးဝဲက့ၤလၢဟံၣ်ဝဲနီၤ တၢ်တဲဝဲဒၣ်ဖုသးပှၢ်တဂၤန့ၣ်ဟီဒီး ဟဲက့ၤတုၤလီၤ. ဟဲက့ၤတုၤဘျီနီၤ အဝဲ ဖးမဲာ်ဝါန့ၣ်နီၤ က့ၤတုၤလၢအဝဲ အဟံၣ်ဝဲနီၤ အဝဲထံၣ်ဝဲဒၣ်လၢဖုသးပှၢ်တဂၤန့ၣ်ဟဲက့ၤဝဲနီၤ အဝဲစၢၤဝဲဒၣ်တၢ်တခါတဘိန့ၣ် ပာ်အူဝဲနီၤ အဝဲလဲၤလၢ ဖုသးပှၢ်တဂၤန့ၣ်အိၣ်န့ၣ် တဲဝဲဒၣ်ဖုဖု ဒီးနလဲၤခးအါဒီးန့ၢ်မနုၤလီၤ. ဟ့ၣ် ဖုလဲၤခးအါဒီးန့ၢ်မ့ၢ်တၢ်ဖိတၢ်လံၤတဒုခံဒုမးတဲဒၣ် အံၤဒီးဖုကဖုအါနၤတဒုယါတဲဒၣ် တဘျီန့ၣ် ဖုန့ၣ်ထုးထီၣ်ဝဲဒၣ်မနုၤလဲၣ် ထုးထီၣ်ဝဲဒၣ် တၢ်ဖိညီဖါတံၢ်တဒုမးနီၤ. တဘျီန့ၣ် အဝဲဖ့ၣ်လီၤဝဲဒၣ် ဖိၣ်ဃဲဝဲနီၤ ဖိၣ်ဃဲ ဖ့ၣ်လီၤဝဲဒၣ်မနုၤလဲၣ် ဖးမဲာ်ဝါနီၤ. ဖိၣ်ဃဲဖးမဲာ်ဝါမးနီၤ မိၢ်ပၢ်တအိၣ်လၢၤဘၣ် အိၣ်လၢဖံ ဖ့ၣ်လီၤဝဲဒၣ်ဖးမဲာ်ဝါဝံၤဒီး ဖးမဲာ်ဝါန့ၣ် က့ၤဃိက့ၤဃိဝဲနီၤ ဖီအီၣ်က့ၤဝဲဒၣ်ဖံ ပှၤအိၣ်ဝဲကဲန့ၣ်နီၤ. ဒီးအိၣ်ဝဲကဲန့ၣ် တနံၤဘၣ်တနံၤ တသီဘၣ်တသီဘၣ်နီၤ တၢ်တဲလၢအဒိၣ်အံၤလီၤနီၤ. ဒီးဒီပုၢ်ဒီဝဲၢ်နီၤ အဝဲ ဖးမဲာ်ဝါအပူၤဒီး ပကဘၣ်ပတုာ်ဆိဖဲလီၤနီၤ. ပကစးတဲကဒီးအကုးခံလၢနီတဘျီဘၣ်မးနီၤ. ဒီးအဝဲ အအိၣ်အထီအဃိန့ၣ် ယဲစ့ၢ်ကီးယဖးဒီး ယကဘၣ်ကနၣ်ထံတၢ်ယဲ အဃိသတးန့ၣ်ဒီး ပကတဲကဒီးလၢနီတဘျီလီၤနီၤ. အိၣ်ဆူၣ်အိၣ်ချ့အိၣ်မူဆိပၢၤကိးဂၤဒဲး.